ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ. မ့ၢ်ဂီၤလၢအဂ့ၤ, long time no see. မ့ၢ်ဝဲလဲၣ်န့ၣ်. Okay နီၤ, တနံၤညါအံၤ internet တဂ့ၤဘၣ်အဃိန့ၣ် အိၣ်ခိး internet ပှၤဟဲပျ့ၣ်တၢ်လၢတၢ်ချၢ. ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤကိးဂၤဒဲး, တနံၤညါအံၤန့ၣ် ဟဲတဲဒၣ်အါအါဘၣ်, ဟဲတဲဒၣ်တစဲးတမှဲၤဖိလၢ ပကဟဲ update ဒၣ်တၢ်ဂ့ၢ်လၢအရ့ဒိၣ်သ့ၣ်တဖၣ်မ့ၢ်နီၤ. တၢ်ဂ့ၢ်န့ၣ်အိၣ်ဒၣ်ခံထံၣ်သၢထံၣ်, တဲမ့ၢ်တလၢာ်ဘၣ်ခီဒီး ပကစးတဲဒၣ်လၢအဝဲဒၣ်လၢခံတသီမ့ၢ်နီၤ. အဃိသတးန့ၣ် အဲၣ်ဒိးတဲသုလၢ ဘၣ်ဃးဒီးကီၢ်သူလ့ၤတၢ်ဂီၤခိၣ်, အဝဲဒၣ်ပကီၢ်ခိၣ်ကဖုနဒါ ဂုာ်ကျဲးစၢးလၢအကစၢ်သနၢၣ်ဒၣ်ဝဲ, ဒ်သိးဒီးပဝဲဒၣ်ပှၤကညီဖိလၢအကၠီၤကီၢ်သူလ့ၤတၢ်ဂီၤခိၣ်ကိးဂၤဒဲး, အဝဲဒၣ်ကအိၣ်ဒီးတၢ်ခွဲးတၢ်ယာ်လၢကမၤတၢ်မၤလၢယိၤကီၢ်ပူၤအဂီၢ်န့ၣ် အဝဲဂုာ်ကျဲးစၢးဝဲဒၣ်သပှၢ်ကတၢၢ်လီၤ. ဒီးယိၤပဒိၣ်စ့ၢ်ကီး အဝဲဒၣ်မၤသကိးတၢ်လၢအီၤဘူးဘူးတံၢ်တံၢ်လီၤ. အဃိသတးန့ၣ် ယအဲၣ်ဒိးတဲဘၣ်နသုလၢ ဒ့ဖိတဂၤ ဒ့ဖိခံဂၤသၢဂၤညါလၢဘီကီး, အမၤတၢ်မၤလၢဘီကီးလၢကံၢ်မဲ, မၤတၢ်မၤလၢယိၤကီၢ်ပူၤမ့ၢ်နီၤ. အဝဲဟဲဆၢန့ၢ်ယၤ, အဝဲဟဲဆၢန့ၢ်ယၤလၢ တၢ်ကလုၢ်မ့ၢ်, အဘၣ်သးဒိတၢ်ဂီၤခိၣ်တဲဝဲဒၣ်, ဝဲပဘၣ်သးဒိတၢ်ဂီၤခိၣ်န့ၣ် တမ့ၢ်တၢ်နီတမံၤဘၣ် နီၢ်စကဲမူဧၢ တဲဝဲဒၣ်, အဘၣ်လၢန့ၣ်တဲဒၣ်, ခဲခဲအံၤန့ၣ် မ့ၢ် online န့ၣ် မၢလီၤဝဲဒၣ်ယိၤသ့ၣ်တဖၣ်န့ၣ် လၢကဟးဖီၣ်န့ၢ်အီၤကီၢ်ပယီၤဖိ, ပယီၤသ့ၣ်တဖၣ်လၢကက့ၤဆှၢကဒါက့ၤဝဲလၢကီၢ်ပယီၤလၢကက့ၤကဲသုးမ့ၢ်နီၤ. အဃိသတးန့ၣ် ယိၤန့ၣ် ခဲခဲအံၤန့ၣ် မၤသကိးလၢပယီၤ, လၢကဟးဖီၣ်န့ၢ်က့ၤအီၤ ကဟးဖီၣ်န့ၢ်က့ၤအီၤကီၢ်ပယီၤဖိ ပှၤကဟးဖီၣ်န့ၢ်က့ၤပှၤကီၢ်ပယီၤဖိ, လၢအဝဲဒၣ် ကက့ၤဆှၢကဒါလၢမ့ၢ် online အိၣ်မ့ၢ်နီၤ. ဘၣ်ဆၣ်သနာ်က့ စးထီၣ်လၢဖုနဒါရၤလီၤဝဲဒၣ်ကီၢ်သူလ့ၤတၢ်သဘျ့ ကီၢ်သူလ့ၤန့ၣ် ခွဲးထွဲအသးလၢကီၢ်ပယီၤပူၤလံဝံၤအဆၢကတီၢ်ခါန့ၣ်, ယိၤသုးသ့ၣ်တဖၣ်လဲၤလၢကိးပနံၣ်မ့ၢ်နီၤ. အဝဲဒၣ်လဲၤလၢကိးပနံၣ်ဘျီဒ်န့ၣ် ယိၤသုးသ့ၣ်တဖၣ်န့ၣ် သံကွၢ်ဝဲဒၣ်, နၤန့ၣ်နကဲပှၤကီၢ်ပယီၤဖိဧါ, နကဲမတၤလဲၣ်မ့ၢ်နီၤ. ဘျီဒ်န့ၣ်န့ၣ် ဖိသၣ်ဂၤန့ၣ် အဝဲဒၣ် ဖိသၣ်ဒုးပတတဲလၢဖိသၣ်ဝဲဒၣ်ဘၣ်တၢ်သး ဖိသၣ်ပျဲၢ်မ့ၢ်နီၤ. မၤဒ်သိးလၢအနံၣ် 20, 19 နံၣ်သ့ၣ်တဖၣ်န့ၣ် အမၤတၢ်မၤဖဲန့ၣ်န့ၣ် ပယီၤအိၣ်ပှၤကညီအိၣ်. ဘၣ်ဆၣ်သနာ်က့န့ၣ် အဝဲသ့ၣ်ဖီၣ်တၢ်န့ၣ် ဖီၣ်လၢပှၤကညီလီၤ. အဝဲသ့ၣ်ဖီၣ်တၢ်န့ၣ် ဖီၣ်တၢ်လၢပယီၤလီၤ. အတဖီၣ်တၢ်ပှၤကညီဘၣ်. အဘၣ်လဲၣ်န့ၣ် ပှၤကညီန့ၣ် တဲလိာ်သးလၢ ပဝဲဒၣ်ပတမ့ၢ်ပှၤကီၢ်ပယီၤဘၣ်, ပကဲဒၣ်ပှၤကီၢ်သူလ့ၤ. အီ နသုမ့ၢ်ကဲပှၤကီၢ်သူလ့ၤခီဒ်န့ၣ်န့ၣ် သုစဲးမၤတၢ်သ့. မ့မ့ၢ်လၢပှၤကီၢ်ပယီၤခီဒ်န့ၣ်န့ၣ် အဝဲသ့ၣ်ဖီၣ်တၢ်ဘျီက့ၤဆှၢက့ၤဝဲဒၣ်လၢကီၢ်ပယီၤမ့ၢ်နီၤ. အဃိသတးန့ၣ် ဖုနဒါရၤလီၤဝဲဒၣ် ဖုနဒါရၤလီၤဝဲဒၣ်တၢ်သဘျ့တခါအံၤ ခွဲးထွဲသးလၢကီၢ်ပယီၤတခါအံၤန့ၣ် အကကဲဒၣ် ဂ့ၤဖးဒိၣ်ကံညါ. အဘၣ်လဲၣ်န့ၣ် ပပှၤကလုာ်လၢဘၣ်တၢ်ဖီၣ်က့ၤဆှၢက့ၤအီၤလၢ အဝဲဒၣ်ကီၢ်ပယီၤလၢကဘၣ်က့ၤကဲသုးသ့ၣ်တဖၣ်န့ၣ်န့ၣ် ခဲခဲအံၤန့ၣ် အဝဲဒၣ်ခီဖျိလၢပှၤသ့ၣ်ညါလၢ ကီၢ်သူလ့ၤလၢကီၢ်ပယီၤန့ၣ် two different country လၢမ့ၢ်ဝဲဒၣ်ကီၢ်ခံဘ့ၣ် တမ့ၢ်လၢကီၢ်တဘ့ၣ်ဃီဘၣ်အဃိန့ၣ်ဒီး မ့မ့ၢ်ပှၤကညီလၢအဝဲပယီၤဖိသ့ၣ်တဖၣ်န့ၣ် ခီဒုန့ၣ် ပှၤဖီၣ်ဝဲဒၣ်ဒီးက့ၤဆှၢက့ၤဝဲဒၣ်မ့ၢ်နီၤ. မ့မ့ၢ်လၢအဝဲဒၣ် အကိးသးလၢကီၢ်သူလ့ၤသ့ၣ်တဖၣ်န့ၣ် ခီဒုန့ၣ်န့ၣ် အဝဲဒၣ်ယိၤကွၢ်ထီၣ်အဝဲသ့ၣ်မဲာ် ယိၤပျ့ၤနီၤ ယိၤသုးဖးဒိၣ်နီၤ ကွၢ်ထီၣ်အဝဲသ့ၣ်မဲာ်လၢ ပသးခုဒိၣ်မး နသုကဲဝဲဒၣ် ပှၤတကလုာ်လၢလၢကအိၣ်ဒီးအထံအကီၢ်လၢအသီ, ဒီးတယံာ်ဘၣ်န့ၣ် သုထံသုကီၢ်ကအိၣ်လီၤ တဲဝဲဒၣ်. ပသးခုစၢၤအိၣ်နၤဒိၣ်မး ကီၢ်သူလ့ၤဖိသ့ၣ်တဖၣ်ဧၢ, ယိၤသုးလၢဘီကီးဒၣ်လဲာ်န့ၣ် ပာ်ပနီၣ်ဝဲဒၣ်ပပှၤကညီဖိန့ၣ် လၢအိၣ်ဒီးအထံအကီၢ် သုက့ၤဆိကမိၣ်ပၠးစးနီၤ. အဘၣ်လဲၣ်န့ၣ် အဝဲသ့ၣ် အဝဲကဲဝဲဒၣ်တၢ်ဂ့ၤတခါလၢ ဖုနဒါမၤတခါ တၢ်ဂ့ၤတခါလၢပဝဲဒၣ်ကမျၢၢ်သ့ၣ်တဖၣ်အဂီၢ်, နီၣ်ဂံၢ်တၢန့ၣ် ပူၤဖျဲးလၢပယီၤသုးမီၤစိရိၤတၢ်ထၢဆူၣ်ထၢကၠီၤယ့ၣ်, ခံခါတခါခီဒုန့ၣ်န့ၣ် ပှၤကညီလၢမ့ၢ်ဖီၣ်ထီၣ်ပှၤကညီဖိတဂၤလၢ်လၢ်န့ၣ် အဝဲဒၣ်တၢ်အုၣ်ကီၤသးအိၣ်, တၢ်အုၣ်ကီၤသးအိၣ်လၢလၢ နၤန့ၣ်နခိၣ်နၤန့ၣ် နကဲမတဂၤလဲၣ်, ယၤန့ၣ်ယကဲဝဲဒၣ်ကီၢ်သူလ့ၤ, ဒီးယအိၣ်ဒီးယခိၣ်ယနၢ်, ယတကဲဝဲဒၣ်ကုၢ်ဘၣ်, ယတကဲဝဲဒၣ်ထီကလဲာ်ဘၣ်, ယတကဲဝဲဒၣ် တၢ်မိၢ်လံၤမိၢ်ဃၢ်ဘၣ်, ယအိၣ်ဒီးယမိၢ်ယပၢ်. အဃိန့ၣ် လၢတၢ်ဂီၤခိၣ်တခါအံၤအဖီခိၣ်န့ၣ် ဒိးနဲၣ်ဖျါထီၣ်က့ၤဝဲဒၣ်ပပှၤကညီဖိန့ၣ် အိၣ်ဒီးအခိၣ်အနၢ်, အတကဲဝဲဒၣ် ပှၤလၢလၢ ဟးတမှံဘၣ်, ပှၤကညီလၢလၢတအိၣ်ဒီး ပကတဲလဲၣ် ပမ့ၢ်ပကဲထီၣ်ပှၤကညီတစိၤလၢ ပစိၤလၢပသးအံၤန့ၣ် ပှၤကညီတနီၤနီၤန့ၣ် အဝဲဒၣ် birth certificate လၢမ့ၢ်ဝဲဒၣ် မွေးစာရင်း တအိၣ်ဘၣ်. တၢ်လၢန မွေးစာရင်း တအိၣ်ဘၣ်န့ၣ် ခီပညီကဲသိးဒီးလၢ တၢ်မၤနီၣ်မၤဃါနၤတအိၣ်ဘၣ်, နတကဲတၢ်နီတမံၤမံၤဘၣ်. နလဲၤထံကီၢ်တဘ့ၣ်ဂ့ၤတဘ့ၣ်ဂ့ၤဘၣ် မ့ၢ်မၤသံဘၣ်ဖုးနၤနာ်က့န့ၣ် နကဲတၢ်နီတမံၤမံၤဘၣ်. နကဲဝဲဒၣ်တၢ်မိၢ်လံၤမိၢ်ဃၢ် တၢ်ဆၣ်ဖိကီၢ်ဖိတကလုာ်လီၤမ့ၢ်နီၤ. အဃိန့ၣ် ဘၣ်ဃးလၢဖုနဒါမၤထီၣ်တၢ်ဂ့ၢ် တၢ်ဂီၤခိၣ်တခါအံၤန့ၣ် ယိၤလၢဘီကီးဒၣ်လဲာ်န့ၣ် ပာ်ပနီၣ်ပှၤလၢ ပကဲဝဲဒၣ်ပှၤကညီလၢလၢ အဝဲဒၣ် ပအိၣ်ဒီးပခိၣ်ပနၢ် ပအိၣ်ဒီးပထံပကီၢ်, ပပှၤကလုာ်ပူၤ ဘၣ်ဃးလၢတၢ်ဂ့ၢ်တခါန့ၣ် ပပှၤကလုာ်ပူၤဖျဲးလၢ အဝဲဒၣ်ယိၤတၢ်မၤဆူၣ်မၤကၠီၤပှၤလၢလၢ အဝဲဒၣ်ယိၤကီၢ်အပူၤဖးအါညါ. အဃိသတးန့ၣ် ပဘၣ်စံးဘျုးဝဲဒၣ်ပကီၢ်ခိၣ်လၢဂုာ်ကျဲးစၢးဒၣ်မ့ၢ်နီၤ. နီၢ်န့ၣ် ပှၤတဲလၢဟးမၤကြီတၢ်ဟးမတၤဒ်လဲၣ်, မၤကြီတၢ်တမၤကြီတၢ်ဒ်ပတသ့ၣ်ညါဘၣ်. အဝဲအံၤဒ်အဝဲကဲထီၣ်သးရုၢ်ရုၢ်လီၤ. လၢပပှၤကညီဖိသ့ၣ်တဖၣ်တၢ်ခွဲးတၢ်ယာ်န့ၣ် အဃိန့ၣ် သးဆူၣ်လၢမၤ သးဆူၣ်လၢကဲ ကီၢ်သူလ့ၤထံဖိကီၢ်ဖိန့ၣ်မၤ, သးမ့ၢ်တဆူၣ်ဘၣ် ဘၣ်သးပိာ်ဘၣ်သးကုၢ်သ့ၣ်တဖၣ်အခံန့ၣ် လဲၤဒိကီၢ်ပယီၤတၢ်ဂီၤခိၣ်န့ၣ်, အဃိန့ၣ် တမ့ၢ်တၢ်လၢတၢ်မၤဆူၣ်မၤကၠီၤန့ၣ်သုဘၣ်မ့ၢ်နီၤ. သုဘၣ်သးဒိကီၢ်ဆၢဖိတၢ်ဂီၤခိၣ်ဧါ, လဲၤဒိတခီ, သုဘၣ်သးကဲကီၢ်သူလ့ၤဖိဧါ, ဒိတခီ, ဘၣ်ဆၣ်သနာ်က့န့ၣ် ကွၢ်လၢလၢပှၤကတဲပှၤလီၤ. တၢ်လၢလၢအဝဲဒၣ်ပက တၢ်လၢပမၤမုၢ်မဆါတနံၤညါအံၤန့ၣ် လၢပကဘၣ်ဟးမၤအီၣ်ကျိၣ်မၤအီၣ်စ့မတၤဒ်လဲၣ်. ပအိၣ်လၢကီၢ်ချၢသ့ၣ်တဖၣ်အံၤမ့ၢ်နီၤ, ကဲသိးလၢအလီၤဆီဒၣ်တၢ်ဒ့မုၣ်ခဲနံစံ ဒီးပှၤမၤသကိးလၢ CGOK သ့ၣ်တဖၣ်န့ၣ် အါဒံအါဂၤန့ၣ် မၤလၢာ်ကျိၣ်မၤလၢာ်စ့လၢပှ့ၤဝဲဒၣ်စဲး စဲးတဖျၢၣ်န့ၣ်လီၤ လၢ dollar န့ၣ် 4 မၢညါ, စဲးလၢတၢ် printer ခဲလၢာ်ခဲဆ့လၢကသံၣ်ကသီ တစိၢ်တစိၢ်န့ၣ် လၢ dollar န့ၣ် 4 မၢညါ, အဝဲလၢအမဲရကၤ အဝဲဒၣ်စ့ယိၤန့ၣ် တကလီၢ်ဘျဲၣ်ညါမ့ၢ်နီၤ, ပှ့ၤ အဝဲသ့ၣ် ထုးထီၣ်လၢကစၢ်ထၢၣ်ပူၤ, ပှ့ၤန့ၢ်ဝဲဒၣ်ဒ်သိးဒီးလၢပှၤကဒိဘၣ်, တၢ်မ့ၢ်သး တၢ်လီၤတိၢ်လီၤကးဒုးအိၣ်ဝဲလီၤ, လၢမနုၤလဲၣ်န့ၣ်, ကဲသိးဒီးလၢတၢ်လဲၤတရံးသးမ့ၢ်တဘၣ်ဂီၢ်ဘၣ်, တကဲန့ၣ်ခီဒုန့ၣ် ပကတဲလၢလၢ ဝဲဒၣ်ပစံးဘှီယ့တအိၣ်ဘၣ်ယါ KTLA န့ၣ် စံးဘှီယ့တအိၣ်ဘၣ်ဒီး အဝဲကမၤသးသကဘှၢတစဲးဖိ, အဃိန့ၣ် ယအဲၣ်ဒိးလၢကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် gonna be patient, အဝဲဒၣ်သုကဝံသးစူၤမ့ၢ်နီၤ, ဘၣ်ဆၣ်သနာ်က့စးထီၣ်တလါညါအံၤဒီး အဝဲဒၣ်ခါဆူညါန့ၣ် ပှၤပစဲးအါထီၣ်က့ၤ, ဘၣ်ဒီးပှၤပှ့ၤအါထီၣ်စဲးက့ၤ, တၢ်လီၢ်အါတီၤဘၣ်တၢ်ရၤလီၤအီၤက့ၤ, အဃိသတးန့ၣ် လၢယိၤကီၢ်တကပၤ ထံဆၢကီၢ်ဆၢတကပၤဒီး အဝဲကချ့ထီၣ်တစဲးဖိ, လၢအဝဲဒၣ် DKBA တကပၤ လၢတၢ်လီၢ်မ့ၢ်ဂ့ၤ PC တၢ်လီၢ်မ့ၢ်ဂ့ၤန့ၣ် ပှၤဟးဒိဝဲဒၣ်စ့ၢ်ကီးလီၤနီၤ. မ့ၢ်လၢ PC သ့ၣ် DKBA သ့ၣ် BGF သ့ၣ် KNA သ့ၣ်ဒူၣ်န့ၣ် ဒုးတမၤကီမၤခဲဘၣ်. ပှၤဘၣ်သးကဲပှၤ အဝဲသ့ၣ်သးခုစၢၤပှၤတခါလၢလၢ ပကဲထီၣ်ပှၤကညီဖိန့ၣ် ပတၢ်ပနီၣ်တအိၣ်နီတဘျီဘျီဘၣ်အဃိန့ၣ် ပတၢ်ပနီၣ်အိၣ်ထီၣ်အံၤန့ၣ် အဝဲသ့ၣ်သးခုစၢၤပှၤဒံးခီမ့ၢ်နီၤ, အဝဲသ့ၣ်တထီဒါပှၤဘၣ်. အဃိသတးန့ၣ်ဒီး အညီလၢဘၣ်သးမၤသးကီၢ်ပယီၤ တၢ်ဂီၤခိၣ်ခီဒုန့ၣ်န့ၣ် ပိာ်သုကုၢ်သ့ၣ်တဖၣ်န့ၣ်အခံန့ၣ်, မ့မ့ၢ်လၢပှၤကညီလၢလၢ ဘၣ်သးကဲဘၣ်သးဝဲဒၣ် ကီၢ်သူလ့ၤထံဖိကီၢ်ဖိခီဒုန့ၣ် သုကဘၣ်ပိာ်ဝဲဒၣ်ကီၢ်သူလ့ၤကီၢ်ခိၣ်အခံလီၤမ့ၢ်နီၤ, ဒီးကီၢ်သူလ့ၤပဒိၣ်သ့ၣ်တဖၣ်အခံလီၤ. ခဲခဲအံၤန့ၣ် အဝဲဒၣ်ပမ့ၢ်ဘၣ်တဲန့ၣ် တၢ်ကရၢကရိဝဲဒၣ်ပှၤန့ၣ် ပတမ့ၢ်ကဲဒၣ် ကဲသိး KTLA သ့ၣ် KGOK သ့ၣ်န့ၣ် တမ့ၢ်တၢ်ကရၢကရိအပတီၢ်ဘၣ်. ကဲဒၣ်ထံကီၢ်ပဒိၣ်အပတီၢ် ထံကီၢ်သုး, အတမ့ၢ်လၢအဝဲဒၣ် အဝဲဒၣ်တၢ်ကရၢကရိသုးဘၣ်. တမ့ၢ်ဝဲဒၣ်လၢသုးလၢပူထီၣ်လီထီၣ်တၢ်ဘၣ်. သုးလၢမၤတရီတပါတၢ်ဘၣ်. သုးလၢအဝဲဒၣ် ဒုးတၢ်လၢတၢ်သိၣ်တၢ်သီတအိၣ်ဘၣ်န့ၣ် တမ့ၢ်ဘၣ်. အဃိန့ၣ် သုကဘၣ်ပာ်သူၣ်ပာ်သးတခါ, ဘၣ်မနုၤအဃိသးလၢပဝဲဒၣ်ပှၤကညီဖိကျါန့ၣ် တၢ်ဒုးအနံၣ်ပှဲၤပှဲၤအံၤ ထံဂၤကီၢ်ဂၤလဲၤနုာ်လီၤလၢ ပထံလီၢ်ကီၢ်ပူၤမၤစၢၤပှၤတသ့ဘၣ်လဲၣ်. ခီဖျိလၢအဝဲကဲသးလၢ civil war, တၢ်လၢ civil war န့ၣ် ထံကီၢ်တဘ့ၣ်ဃီ အတၢ်အ့ၣ်လိာ်ဆိးက့ အမၤသးဒ်သိးဒီးလၢပှၤဒီမါဝၤအ့ၣ်လိာ်သး တုၤလၢမ့ၢ်က့ၤတဲာ်လိာ်သးဘျီဒ်န့ၣ် က့ၤအဲၣ်လိာ်သးဒီး တုၤလၢမ့ၢ်တကဲလိာ်သးလၢၤဘၣ် အ့ၣ်လိာ်သးဒီးလီၤဖးဒီး အဝဲကဲဒၣ်ကဲသိးကီၢ်ပယီၤတၢ်ဒုးတၢ်ယၤန့ၣ် ပှၤဒီမါဝၤခံဖု, ပှၤဒီမါဝၤ, ပှၤဟံၣ်ဖိဃီဖိ ပှၤဆွေမျိုးအ့ၣ်လိာ်သးအပတီၢ်လီၤ. အဃိန့ၣ်ဒီး မတၤဂၤမးလဲၤလီၤမၤစၢၤတသ့ဘၣ်. အမ့ၢ် ခီဖျိလၢအဝဲအဆူၣ်တကပၤဒီးမၤနၢၤအဆံးတကပၤ, ကဘီယူၤတကပၤဒီးသးတစဲး, ကျိဖးဒိၣ်အါတဂၤဒီးသးတစဲး, ဘၣ်ဒီးလၢကျိဖးဒိၣ်စှၤတဒူၣ်န့ၣ်ခီဒ်န့ၣ် တပာ်လီၤထၢၣ်ဘၣ်, ပာ်ဒိၣ်ပာ်ထီအသး, ထီဒါပှၤညီ, မၤညီတနၢၤဘၣ်. ဝံၤလီၤန့ၣ် လၢမၤညီတနၢၤဘၣ်အဖီခိၣ်န့ၣ် အပှၤကလုာ်န့ၣ် ဘၣ်ဒိဘၣ်ထံးကဒါလၢတၢ်ဘၢၣ်စၢၤ, ထံဖိကီၢ်ဖိသံလၢတၢ်ဘၢၣ်စၢၤ, သုးမုၢ်သံၣ်ဘိသံလၢတၢ်ဘၢၣ်စၢၤ, ဝံၤဘျီန့ၣ် အဝဲသ့ၣ်မၤဝဲကဲလဲၣ်, မၤအီၣ်ဝဲဒၣ် NGO က့, လၢအမ့ၢ်ဝဲဒၣ်တၢ်မနုၤလဲၣ်, ဟးတဲအီၣ်ပှၤကလုာ်အဂ့ၢ် အဃိသတးန့ၣ် ပမ့ၢ်ဘၣ်ကွၢ်ကဒါက့ၤ တၢ်ပၢၢ်ဆၢမုၢ်မဆါတနံၤညါအံၤန့ၣ် ဗိုလ်ချစ်သူ နာ်က့ မၤဝဲဒၣ်လၢအကစၢ်ကျိၤကျါလၢတြီဆၢဝဲဒၣ်ထံဖိကီၢ်ဖိ ကျဲတမျိုး ဂဲၤလိာ်ဝဲဒၣ် ဂဲၤလိာ်ဝဲဒၣ် အဝဲလၢအကလုာ် အဝဲဒၣ်ထံဖိကီၢ်ဖိအဂီၢ်တမျိုး, ဖုနဒါ ဂဲၤလိာ်ဝဲဒၣ်ကျဲတမျိုး, တမံၤဂ့ၤတမျိုးဂ့ၤန့ၣ် ကျဲခံဘိလၢအဝဲသ့ၣ်ဂဲၤလိာ်ဝဲဒၣ်န့ၣ် အဂ့ၤခံဘိလၢာ်လၢကမျၢၢ်အဂီၢ်လီၤ. တမ့ၢ်လၢကဆှၢကမျၢၢ်လၢကုၢ်အလီၢ်နီတခါခါဘၣ်. ဘၣ်န့ၣ် ကမျၢၢ်တၢ်ဘၣ်ဒိဘၣ်ထံးစ့ၢ်ကီးတအိၣ်ဘၣ်. မ့ၢ်အိၣ်နာ်က့န့ၣ် အိၣ်လၢအကဲဘျုးကဲဖှိၣ်, အတအိၣ်လၢအဝဲဒၣ် ကနၢ်ပၢၢ်ထံရူၢ်ကီၢ်သဲးထဲလဲၣ် နဘၣ်သးဟဲတဲ, နအဲၣ်ဒိးဟဲတဲပြၢဒၣ်လၢယၤလၢ live ကိၢ်ဧါ. Suggested fighter. နီၢ်အဃိသတးန့ၣ် ယအဲၣ်ဒိးတဲသုလၢ ဘၣ်ဃးဒီးကီၢ်သူလ့ၤတၢ်ဂီၤခိၣ်တခါန့ၣ်န့ၣ် အဘူးကတၢၢ်ပဝဲဒၣ်ပှၤကညီဖိန့ၣ် စံၣ်မှံဟးဖျိးဘူးကတၢၢ်န့ၣ် ယိၤကီၢ် နမၤတ့ၢ်ထဲလံလဲၣ်, ယမၤတ့ၢ်ထဲလံလဲၣ် ယကဘၣ်တဲလီၤလၢ social media အဖီခိၣ်, ယၤ, ယအိၣ်ဒၣ်လၢကီၢ်သူလ့ၤ, ယအိၣ်ဘၣ်လၢပှၤမၤတၢ်ပၢၢ်ဆၢဖိကျါ, ယဖျိထီၣ်ဝဲဒၣ်, အဝဲဒၣ်ကီၢ်မူရၤစီၤထီစိ, ဘီန့ၣ် ယဟဲဝဲဒၣ်လၢကီၢ်အမဲရကၤ, ယထီၣ်ဝဲဒၣ် psychology, မ့ၢ်ကဘျီဒုန့ၣ် ယမၤတၢ်တၢ်လၢပှၤစဝီ, နဲဒၣ်လၢယတဲလိာ်သးယကဲကဲန့ၣ်န့ၣ် မ့ၢ်ဘျီန့ၣ် ယမၤအီၣ်ဝဲဒၣ် campaign, ဘျီဒုန့ၣ် ပှၤယမၤတဝၤတဝၢနာ်က့န့ၣ် အဝဲဒၣ်ယအမဲရကၤကီၢ်ဒီတဘ့ၣ်န့ၣ် ယကိးတၢ်အိၣ်ဖှိၣ်ပှၤထဲနီတဂၤဘၣ်. ပှၤအိၣ်ဝဲဒၣ်တၢ်လၢပဝဲဒၣ်ခံဂၤသၢဂၤ ပယွၤလိာ်သးကဒဲကဒဲဒီး ပကဲထီၣ်တၢ်ဂၤပှဲၤလီၢ်ဆ့ၣ်နီၤ, ပှၤမၤနဲၣ်ရွဲၣ်ပတီၢ်န့ၣ်လီၤ. နဲဒၣ်လၢယတဲလီၤယသး, ယမၤမတၤဒ်လဲၣ်လၢ အဝဲဒၣ်ကီၢ်သူလ့ၤအပူၤဧါ. အဝဲန့ၣ်န့ၣ် ယဂ့ၢ်ယကျိၤ အဃိန့ၣ် ဒီပုၢ်ဝဲၢ်သ့ၣ်တဖၣ်, ဘၣ်ဃးဒီးလၢကီၢ်သူလ့ၤ, ဘၣ်ထုးတလုာ်ဝဲသ့ၣ် အဝဲသ့ၣ်တၢ်သံကွၢ်သ့ၣ်တဖၣ်အံၤန့ၣ် တၢ်သံကွၢ်လၢအ့သးပူၤမး, တမ့ၢ်တၢ်သံကွၢ်လၢလဲၤထီၣ်လဲၤထီဘၣ်, တမ့ၢ်တၢ်သံကွၢ်လၢပှၤကလုာ်ကပူၤဖျဲးဘၣ်, တၢ်သံကွၢ်လၢကုၢ်အဂီၢ်အဃိသတးန့ၣ် မ့ၢ်နီၤ, အဃိန့ၣ် ယအဲၣ်ဒိးတဲသုလၢ အဝဲဒၣ် ဘၣ်ဃးဒီးကီၢ်သူလ့ၤအဒံးခိၣ်တခါအံၤန့ၣ် ပပှၤကလုာ်ညါန့ၣ် ဘၣ်တၢ်သ့ၣ်ညါတၢ်လီၢ်လဲၤလၢအိၣ်လၢခံမဲာ်တနီၤန့ၣ်နာ်က့န့ၣ် ပှၤသုန့ၣ်သုကဲပှၤကီၢ်သူလ့ၤဖိမ့ၢ်သုကဲဖးမးလဲၣ်, ကီၢ်သူလ့ၤ ကီၢ်သူလ့ၤ အိ good good အဝဲဒၣ်ကဲသိး ယိၤတဲဝဲသ့ၣ်လၢ ဒ်မ့ၢ်နီၤ, ဘၣ်ဒ်န့ၣ် အဝဲသ့ၣ်တဲ အဝဲသ့ၣ်တဲလၢ နသုထံသုကီၢ်ကန့ၢ်လီၤတဘျီညါအံၤ ပသ့ၣ်ညါလၢကီၢ်ပယီၤ ပသ့ၣ်ညါလၢ သုန့ၣ်သုတကဲဖးမးလၢၤဘၣ် သုတကဲကီၢ်ပယီၤဘၣ် သုကဲကီၢ်သူလ့ၤ ယိၤသ့ၣ်တဖၣ်န့ၣ်မ့ၢ် သးခုအိၣ်စၢၤပှၤ ဘၣ်ဒ်န့ၣ် အဝဲသ့ၣ်နၢ်ဟူလၢပဝဲဒၣ်ပှၤကညီဖိန့ၣ် ပအိၣ်ဒီးပထံပကီၢ်, ယိၤတနီၤနီၤဒီဒူၣ်ထီၣ်လၢယိၤကီၢ်ပူၤန့ၣ် တသ့ၣ်ညါလၢပဝဲဒၣ်ပှၤကညီဖိန့ၣ် ပဒုးဒၣ်န့ၣ် ပဒုးဒၣ်လၢတၢ်မနုၤလဲၣ် အဝဲသ့ၣ်တသ့ၣ်ညါဘၣ်. အီ သ့ၣ်ညါက့ၤဝဲဒၣ်ဖဲလၢဘၣ်တၢ်ရၤလီၤတၢ်သဘျ့ဝံၤအလီၢ်ခံန့ၣ် ပှၤဒုးဒၣ်လၢအီ ပှၤဟဲအိၣ်အထံအကီၢ် ပှၤဟဲမၤနၢၤပှၤကလုာ် ပှၤဟဲအိၣ်တၢ်လီၢ်တၢ်ကျဲအဃိန့ၣ် အဒုးဝဲဒၣ်မုၢ်ဒံးဧါ. အဃိန့ၣ် သုကွၢ်ဝဲမ့ၢ်တမုာ်ပမၤတဘၣ်ယံၤဘၣ်. တၢ် ပတဲတၢ်မ့ၢ်တၢ်တီဘျီဒုး သုတဲအီၤလၢတဲလၢာ်တဂ့ၤ, တၢ် ပှၤကညီအဂၤ 100 သးဟ့ပှၤအဂၤ 10 ဘျီဒုး ပမၤတဘၣ်ဘၣ်မးနီၤ, ပပာ်တ့ၢ်ပှၤအဂၤ 91 ကဲဘၣ်. နၢ်ပၢၢ်မ့ၢ်ဧါ. တၢ်မၤလၢစကဲမူဖီၣ်ထီၣ်တၢ်တမုၢ်တမုၢ်ဆါတနံၤညါန့ၣ် အဝဲဒၣ်ဒီး ယတဲနၤကီၢ်သူလ့ၤ သုးစံၣ်ဖျိး, တဲလီၤသးအီၤဒ်န့ၣ် ကရၢမိၢ်ပှၢ်ဖိဒီး ဘၣ်လဲၤကဲသုးဒီးစံၣ်ဖျိးလၢယိၤကီၢ်ဘၣ်လီၤ. ယကတဲသု, သုတဲလၢပှၤမီၤတၢ်, သုမူဒါအိၣ်မးသုတမၤဘၣ်, သုလဲၤစံၣ်ဖျိးလၢအဝဲဒၣ်ယိၤကီၢ်ပူၤန့ၣ် နနီၢ်န့ၣ် မၤတၢ်မၤလၢ KNU မ့ၢ်ဧါ, လၢအဝဲမၤသးပတီၢ်အိၣ်တစဲးဖိအဃိသတးန့ၣ် ဝဲဒၣ်ပတဲဒၣ်န့ၣ် ကနၣ်နမၤမ့ၢ်ဧါ, ကဲသိးဒီးသုကဲခိၣ်ကဲနၢ် သုကဲပှၤ KNU အဒံၣ်အဖိတဒူၣ်ယဲၢ် ကွၢ်လၢသုမိၢ်ပှၤကဲအံၤတနၤ, ပကံၣ်နၢသုလၢပခံပူၤလီၤ. အဘျုးအဖှိၣ်တအိၣ်ဘၣ်, ကျီၢ်ဖိပနၢ်ဖိ ကုၢ်အစၢၤသွဲၣ် ဟးကိးအညီလၢထွံၣ်, ဘျီတဲလၢပှၤမိၢ်အပၢ်တသိၣ်ပှၤညီဘၣ်, ဟးတဲလၢပှၤတၢ်ကူၣ်ဘၣ်ကူၣ်သ့တအိၣ်ဘၣ်, နဲနဟးကိးအညီလၢထွံၣ်န့ၣ် နတၢ်ကူၣ်ဘၣ်ကူၣ်သ့အိၣ်ထဲလဲၣ်. ထွံၣ်အိၣ်ဖျဲၣ်လီၤနၤ မ့ၢ်ဧါ, နကွၢ်ပှၤကညီလီၤဂာ်လၢထွံၣ်န့ၣ် ထွံၣ်အိၣ်ဖျဲၣ်လီၤနၤ, ထွံၣ်မ့ၢ်အိၣ်ဖျဲၣ်လီၤနၤခီဒုန့ၣ်န့ၣ်, နကိးပှၤလၢထွံၣ်ဒု ပတၢ်ကီတၢ်ခဲတအိၣ်ဘၣ်မး, တၢ်နမဲာ်သၣ်ချံလၢထွံၣ်အဃိန့ၣ် အလဲၤအါပ့ပၠးဝဲဒၣ်လၢ အဝဲဒၣ်တၢ်ဘၣ်အၢသံမုၣ်ခံဂၤန့ၣ် တဲဒၣ်တဲမ့ၢ်ဆူၣ် ဟ့ၣ်အရှုံးတဂ့ၤ, ဝဲဒၣ်ကဲသိးဒီးပှၤတလိၣ်ဟ့ၣ်ပှၤအရှုံးဘၣ်, ပှၤနၢပှၤနာ်က့တန့ၢ်ဘၣ်. အိၣ်ကီၢ်တဘ့ၣ်ဃီမးန့ၣ် ဘၣ်ကုာ်ပှၤတဃဲး, နမၤလၢပီၣ်လဲၣ်ဒီတဘ့ၣ်ဝးဘျီဒ်န့ၣ် sorry လီၤ. တူၢ်ဘၣ်တၢ်လၢသုဂီၢ်တမုာ်ဝဲတဲသု အမ့ၢ်ကျၢၤကစံၣ်ဖျိးသုးဝဲလဲၣ်. ပှၤစံၣ်ဖျိးသုးဟဲမီၤပှၤ, ပထံၣ်လၢကစၢ်ပကဘီးခိၣ်ခံခိၣ်သၣ်ဃံ, ပကဖျ့အသိးဒ့ၣ်, ပကဘီးကၣ်စုခီၣ်အသိးဒ့ၣ်, ပကကၣ်ထီၣ်အံၤတဲနၤ, ဟဲစါလၢ အဝဲဒၣ်ကီၢ်သူလ့ၤခွံန့ၣ်, ကဲသိးသုပတီၢ်န့ၣ် သုတဲလီၤတၢ်လၢ social တဲတရီတပါပခိၣ်ပနၢ်, နမ့ၢ်နခိၣ်နနၢ်နက့ၤကဲသုးမး နဘၣ်စံၣ်ဖျိးသုးဧါ. ဟါ, ပမ့ၢ်ယတဲသုပဆိသုန့ၣ်မး, ပတဲလၢထးခိတလီၤ, သုဃံဘျဲးဒံး, ပမ့ၢ်သုမ့ၢ်ထံၣ်လၢပကစၢ်န့ၣ် သုကသံဖဲပမဲာ်ညါလီၤအံၤတဲနၤ. တၢ်ခံဒုန့ၣ်ဧါ, တၢ်ခံဒုန့ၣ် ဘၣ်မနုၤလၢအဖျါဘၣ်ဘၣ်သ့လဲၣ်နသ့ၣ်ညါ. အိၣ်လၢသုးက့ယဲၢ်ဘၣ် ခူၣ်ထူခူၣ်လွဲအါတလၢ, ဘၣ်နအီလုၢ်ဘၣ်ဝဲဒၣ်ထံကျိထံကွၢ်ထံအဃံၣ်အဃိးတဒူၣ်န့ၣ်ထံၣ်ဧါ. တၢ်သုးက့ယဲၢ်န့ၣ် နမ့ၢ်ဘၣ်တဲပှၤအီၣ်ဘၣ်ထံတကဆှီဧါ, ပှၤခူၣ်ထူခူၣ်လွဲခူၣ်မတၤဒု chemical လီၤမတၤဒုလီၤ ဘၣ်အီလုၢ်ယဲၢ်န့ၣ်လီၤက့ဧါ. အဝဲသ့ၣ်အီလုၢ်ထူဃံၣ်တဒူၣ်န့ၣ်အါတလၢ ကီၢ်သူလ့ၤ တၢ်လၢ KNU န့ၣ် တၢ်ကရၢကရိ, တမ့ၢ်ကီၢ်သူလ့ၤဘၣ်. နဖု Johnny မ့ၢ်တသ့ၣ်ညါကီၢ်သူလ့ၤဒီး နသုလဲၤဟံးန့ၢ်ကီၢ်သူလ့ၤအမံၤဆံလီၤ. နသုသုးခိၣ်ကျၢၢ်မ့ၢ်တသ့ၣ်ညါကီၢ်သူလ့ၤ မ့ၢ်ဧါ. မ့ၢ်ဘျီဒုဒီးခံဂၤန့ၣ် ဖျါအပြိးအပြ့ၣ်န့ၣ်, အပြိးအပြ့ၣ်န့ၣ် အပြိးအပြ့ၣ်ထီၣ်ဝဲ. ယဆိကမိၣ်နမ့ၢ်အီၣ်ကပၤကနၢကဲညၣ်သု, ကဲသိးဒီးညၣ်ပှၤနၢဆှံယဲၢ်, တဲတဂ့ၤ, မ့ၢ်တဲန့ၣ်အီၣ်မ့ၤတလီၤဘၣ်, ဂ့ၤလီၤအီၣ်မ့ၤဝံၤတဲဒၣ်. အဃိန့ၣ် ဘၣ်ဃးဒီးလၢ ကီၢ်သူလ့ၤတၢ်ဂီၤခိၣ်တခါန့ၣ်န့ၣ် အဲၣ်ဒိးတဲသုလၢ အကဲဘျုးကဲဖှိၣ်လၢပှၤကညီဖိအဂီၢ်ဖးညါ, နအိၣ်လၢမဲၢ်စီး နအိၣ်လၢထံဆၢကီၢ်ဆၢ နအိၣ်လၢဘီကီးနာ်က့ဒၣ်လဲာ်န့ၣ် ပယီၤအဝဲဒၣ် ပယီၤဖိသ့ၣ်တဖၣ်န့ၣ်သ့ၣ်ညါနၤ, ဒီးယိၤလီၤဆီဒၣ်တၢ်ယိၤ ပဒိၣ်ပပှၢ်ယိၤသုးသ့ၣ်တဖၣ်န့ၣ် အဝဲသ့ၣ်ညါနၤ, အဝဲဟးဖီၣ်န့ၢ်က့ၤဒၣ်မ့ၢ်အီၤလဲၣ် အထံဖိကီၢ်ဖိနာ်က့ တဖီၣ်ပှၤကညီဖိလၢၤဘၣ်မ့ၢ်နီၤ. ယမၤနခိၣ်နနၢ်သ့ၣ်နမၤတဘၣ်နီတမံၤဘၣ်. နခိၣ်နနၢ်န့ၣ်တဲလၢမၤလၢထံကီၢ်ဒီးပှၤကလုာ်အဂီၢ်, မၤယုၢ်တံၢ်အီၣ်သးဒိလီၤကစၢ်အဂီၢ်, နၤမးန့ၣ် ယတဲနၤ သုးစံၣ်ဖျိး, သုးစံၣ်ဖျိး, နတဲနအဲၣ်နခိၣ်နနၢ်က့ၤကဲသုးမး, နအဲၣ်နခိၣ်နနၢ်စံၣ်ဖျိးသုးဘၣ်လီၤ. ဘျီနကဟးအူစၢဖ့လၢပှၤဒံၣ်ပှၤဖိ လဲၤကဲဟီစကဲမူန့ၣ် တဲကြၢးလီၤသုလဲၤကဲသုးန့ၣ်လီၤမတၤဒု နဲနဘၣ်စံၣ်ဖျိးဘၣ်လီၤ. ဟးထွံၣ်ဘျီမ့ၢ်, ဟး, ဒီးမ့ၢ်, တီနၤ, ထွံၣ်ဖိ ယဆိကမိၣ်နပၢ်, နမိၢ်မ့ၢ်ပှၤကညီနာ်က့ နပၢ်တမ့ၢ်ပှၤကညီဘၣ်မး, တၢ်နကွၢ်လီၤ နကွၢ်ညီလီၤ, ထွံၣ်အဝဲဟဲကိးညီ ထွံၣ်မုၣ်လဲၤ comment တၢ်, မၤပျးတၢ် Facebook န့ၣ် အခီၣ်တူာ်တဖျၢၣ်လၢအစံးတဖျၢၣ်, အမ့ၢ်လဲၣ်လီၤလဲၣ်လီၤလၢအစံးတဖျၢၣ် ဟး comment တၢ်ဖျၢၣ်လၢအတူာ်တဖျၢၣ်, တၢ်အိၣ်မူ, ကဲသိးစကဲမူရဲၣ်အံၤန့ၣ် သုကဟဲလံၣ်အီၤ, သုမၤ Facebook အခီၣ်ပှဲၤဖျၢၣ်လဲၣ်သ့ၣ်ညါ, သုမၤ Facebook အခီၣ်တူာ်သုပာ်ဖျါသုသး သုကဲမတၤတဂၤလဲၣ်သ့ၣ်ညါကိးဂၤဒဲး နဟူဧါ, ဒီးမ့ၢ်, ဘျီနၤ, နသးမ့ၢ်တဝ့ဘၣ်န့ၣ် နသ့ၣ်ညါတၢ်ခဲလၢာ်လီၤ. ကဲသိးနသုန့ၣ် ခီဖျိလၢနသုမၤလၢာ်မ့ၤလၢကီၢ်သူလ့ၤအပူၤအဃိန့ၣ် သုပှၤကလုာ်စံၣ်မှံဟးဖျိးတုၤလၢမုၢ်မဆါတနံၤညါအံၤ လၢသုဃိ မဲာ်သၣ်ချံအိၣ်ဆဲးဘျီၣ်မဲာ်, နၢ်ကုအိၣ်ဆဲးဘျီၣ်နၢ် နသုတဒူၣ်န့ၣ်, ဘီန့ၣ်သုးခိၣ်အမါအိၣ်တဂၤဒီး အဝဲဟဲ comment ယၤတဲဝဲဒၣ်, နၤန့ၣ်ပှၤကမျၢၢ်သးဟ့နၤဒီဒူၣ်, ပှၤကမျၢၢ်သးဟ့ပှၤလၢသုးခိၣ်သုးနၢ်အမါ ပစံးဝံၤစၢ်ဘၣ်, တမ့ၢ်ပတဲလၢသုးခိၣ်သုးနၢ်အမါအဂီၢ်မ့ၢ်ယၤ, သုတၢ်အိၣ်မူ သုဟဲမီၤယၤတဒူၣ်န့ၣ်ယၤ သုကီၢ်ပယီၤမးဘိးတ့ၢ်န့ၣ် ဘၣ်ဆၣ်နာ်က့န့ၣ် သုကဘၣ်အိၣ်လၢကီၢ်ပယီၤ passport မး သုလဲၤကီၢ်ပယီၤပူၤန့ၣ် မးဘိးတ့ၢ်ယိယိတန့ၢ်ဘၣ်နီၤ. အဃိန့ၣ် လၢအိၣ်တဂၤန့ၣ် အိၣ်လၢဘီကီးန့ၣ် ဟဲဆိၣ်စကဲမူ ဃုသ့ၣ်ညါအဂ့ၢ်ဒ်န့ၣ် အသုးစံၣ်ဖျိးထီၣ်က့ၤလီၤ. တဲအီၤဒ်အခိၣ်အနၢ်ဂ့ၤဒီး ခိၣ်နၢ်မ့ၢ်ဂ့ၤ နစံၣ်ဖျိးသုးဘၣ်လံ. မ့ၢ်တဲန့ၣ် ကဆါခီလီလီၤ ယတဲသု, မ့ၢ်တဲသုန့ၣ်ယၤ ဆါညါတုၤလီၤလၢသုဂုာ်ဃံ. ဘၣ်ဆၣ်နာ်က့ဒီး ပပှၤကလုာ်ကဒဲကဒဲ ပတဲဆါလိာ်သးတမုာ်ဘၣ်. ပတဲဒၣ်အံၤန့ၣ် အဘျဲၣ်အစဲးဒံးလီၤ. အမိၢ်ပှၢ်မးတပာ်ဒံးဘၣ်. နဝၤ အိၣ်ဒံးဒီဒူၣ်ဒံး ပဘၣ်စူၤဂၤ အဘၣ်လဲၣ်. ပှၤကညီကဲသိးသုန့ၣ် တၢ်ဝ့ၢ်ဖီၣ်ဃံအီၣ်သု, အဃိန့ၣ် ဘၣ်မၤဒ်သိးတၢ်ဝ့ၢ်ဖီၣ်ဃံအပိၢ်စၢ်လီၤ. အဃိန့ၣ် ကီၢ်သူလ့ၤအဒံးခိၣ်န့ၣ် ဒဲအီပုၢ်ဝဲၢ်သ့ၣ်တဖၣ်န့ၣ် ဟဲစးယၤဒီဒူၣ်လၢဘီကီး, အဝဲသ့ၣ်တဲဝဲဒၣ်လၢ ပကီၢ်ပှၤယိၤန့ၣ် သ့ၣ်ညါလၢအကီၢ်အိၣ်လံဒီးအဃိန့ၣ်ဒီး လၢဘီကီးန့ၣ် ခဲခဲပှၤစးထီၣ်ဒိလံနီၤ. အဝဲဒၣ်ဘၣ်လဲၤဆက်သွယ်မတၤတဂၤလဲၣ်န့ၣ် အဝဲဒၣ် ဒ့မုၣ်ခဲန့ၣ်စံးက update သု information, phone နီၣ်ဂံၢ် Facebook account နီၣ်ဂံၢ်သ့ၣ်တဖၣ်အဃိန့ၣ်နီၤ. ဒီးပှၤကညီလၢ တဘၣ်သးမၤဘၣ်သ့ၣ်တဖၣ်န့ၣ်န့ၣ် မၤတဂ့ၤ. သုမ့ၢ်ဆိကမိၣ်လၢပှၤက scam အီၤသုက့ ဒီးနပှၤကလံၣ်အီၣ်လီအီၣ်သုန့ၣ် မၤတဂ့ၤ. တမ့ၢ်တၢ်မၢဆူၣ်မၢကၠီၤဘၣ်. ဒီးသုတမၤဘၣ်, သုမ့ၢ်တဲတရီတပါန့ၣ် အဝဲန့ၣ်အိၣ်လၢသုကစၢ်စုပူၤလီၤ. ဝဲဒၣ်ပကဘၣ် ပရှင်းပြပှၤကညီလၢလီၢ်ကီလီၤ. ပတရှင်းပြပှၤကညီလၢအနၢ်ဘျီၣ်အမဲာ်ဘျီၣ်တဒူၣ်န့ၣ်ဘၣ်. ပှၤကညီလၢအမဲာ်ဘျီၣ်အနၢ်ဘျီၣ် တဘျီၣ်ဘၣ်ဆဲးဘျီၣ်သး တဒူၣ်န့ၣ်န့ၣ် ဟီဒ်န့ၣ် အဘျုးတအိၣ်ဘၣ်မး. ပှၤကညီလၢအသးဟ့တၢ်မ့ၢ်တၢ်တီန့ၣ်ယါ, မ့ၢ်ဒၣ်ပှၤကညီလၢအီၣ်တူၢ်အီၣ်ကျိၤအီၣ်ယုၢ်တံၤအီၣ်သးဒီဘၣ်ဝဲဒၣ် တၢ်ပၢၢ်ဆၢအကျိၣ်အစ့, အဘၣ်လဲၣ်, ကမျၢၢ်မ့ၢ်ကၠီၣ်မဲာ်ကၠီၣ်နါခီဒ်န့ၣ်န့ၣ်ယါ, အဝဲသ့ၣ်တအီၣ်ဘၣ်ယုၢ်တံၤသးဒီလၢၤဘၣ်လၢၤဘၣ်မး. နဲနဆိၣ်ယၤနာ်က့ဘၣ်နကစၢ်ယလီၤ, နဟဲဆိၣ်ယၤဆိ, နဟး comment ယၤနဆိၣ်ယၤဆိ, နဟဲ comment ယၤနာ်က့နဆိၣ်ယၤဆိ, နမ့ၢ်န့ၣ်နကဲမတၤတဂၤလဲၣ်မးယတသ့ၣ်ညါဘၣ်, နဆိၣ်ဆိယၤမးလီၤ. ယဲယဆိၣ်တၢ်မ့ၢ်ဘၣ်ကဒါယကစၢ် နဲနဆိၣ်ယၤနာ်က့ဘၣ်နကစၢ်ယလီၤယၤ, တၢ်န့ၣ်ယကတဲနၤ, တလိၣ်ဟဲ argue လၢယၤဘၣ်, you have no reason, အအံၤကဲကဲန့ၣ် နဘၣ်သးထီၣ်လဲၤခိၣ်လၢယၤ ဟါ တဲဘၣ်ညီလၢပှၤတၢ်ကူၣ်ဘၣ်ကူၣ်သ့တအိၣ်ဘၣ် ပှၤမိၢ်ပှၤပၢ်တသိၣ်ညီဘၣ်, နဲနမိၢ်တပၢ်သိၣ်နၤညါဒီး, ပှၤကညီကဲပှၤကညီဒိၣ်တုာ်ခိၣ်ပှဲၤအံၤလီၤဒီး နကဲပၢ်တဂၤက့လီၤဒီး, နဆိၣ်မုာ်တၢ်မုာ်နသးဝံၤလီၤမးက့လီၤ. ယကတဲသုဝဲဒၣ်ပှၤန့ၣ် ပအိၣ်မူဂ့ၤထီၣ်, ပအိၣ်မူဂ့ၤထီၣ်ဖးအါလံ, သုထံၣ်ဘၣ်စကဲမူကကဲန့ၣ် ဂ့ၤထီၣ်တကဝးလံ နဝၤ အဝဲဒၣ်မ့မ့ၢ်လၢ ထံဆၢကီၢ်ဆၢတကပၤ, မ့မ့ၢ်လၢကီၢ်ပူၤတကပၤခီဒ်န့ၣ် အိၣ်လၢတၢ်ယိးတၢ်နါတရဲတခါအိၣ်တဒူၣ်ဟးဖီတၢ်, ဟးဟ့ၣ်ဝဲညီတၢ်ကမၣ်, အဃိသတးန့ၣ် သုမ့ၢ်အိၣ်လၢ ကီၢ်ပူၤခီဒ်န့ၣ် သုကဘၣ်မၤခူသူၣ်ခူလ့လီၤ. သုမ့ၢ်လဲၤမၤဖျါဖျါန့ၣ် ကုၢ်ကစၢ်တဒူၣ်န့ၣ် တၢ်ယိးတၢ်နါတရဲတခါ, တၢ်ဟအဝဲဒၣ်ဘျီၣ်နၢ်တဒူၣ်န့ၣ် ဟးလူၤဖီတၢ်, အဘၣ်လဲၣ်, မၤအီၣ်တၢ်ပၢၢ်ဆၢတဘျဲဒံး မၤအီၣ်တၢ်ပၢၢ်ဆၢတဘျဲဒံးဘၣ်ဒီး ထံသဘျ့ကီၢ်သဘျ့မ့ၢ်န့ၢ်ဘၣ်ဖုး, မၤအီၣ်တၢ်ပၢၢ်ဆၢတဘျဲဒံးဘၣ် အပှၤကလုာ်မ့ၢ်ဒိးန့ၢ်ဘၣ်တၢ်ခွဲးတၢ်ယာ်လၢယိၤကီၢ် ဟဲဖံးဟဲမၤခီဒ်ဒီး, အပှၤကလုာ်ကစံၣ်အါထီၣ်လၢယိၤကီၢ်ပူၤမး, တဟးထၢဘၣ်ပှၤဒံၣ်ပှၤဖိလၢသုးလၢၤဘၣ်, တထၢအီၣ်ဘၣ်တၢ်ခိတၢ်သွဲလၢၤဘၣ်အဃိန့ၣ်, အဝဲသ့ၣ်ဘၣ်ဟးလူၤဖီၣ်ဝဲညီမး, တၢ်အိၣ်မူသကဲးပဝး, ကုၢ်ကစၢ်, အဝဲဒၣ်, ကၠူၣ်ကၠူၣ်ကၠူၣ် နဆိၣ်ပှၤမိၢ်ပှၤပၢ်, ယယၢၤထီၣ်နမိၢ်နပၢ်တထံၣ်ဧါ, နဲနယၢၤနဟဲယၢၤထီၣ်ယမိၢ်ယပၢ်, နဟဲတဲဘၣ်လၢပှၤမိၢ်ပှၤပၢ်တသိၣ်ဘၣ်ညီဘၣ်, ပှၤမိၢ်ပှၤပၢ်န့ၣ် အပတီၢ်မတၤဒုမတၤဒု, နဲနမိၢ်နပၢ်အပတီၢ်ထဲလဲၣ်, နမိၢ်နပၢ်အပတီၢ်န့ၣ်လၢနဟးဘၣ်ဟးကိးညီလၢထွံၣ်ယၤ, မ့ၢ်န့ၣ်နမိၢ်နပၢ်န့ၣ်ကဲထွံၣ်ယၤ ယဲယၤအံၤတဲဒီးလၢပှၤဟဲကိးယၤ, သရၣ်မုၣ် သရၣ်မုၣ်, ဘၣ်ဒီးယဘၣ်ဆဲးဂ့ၤယသး, ပဂ့ၤထီၣ်တၢ်အံၤတဝာ်အံၤန့ၣ် နဘၣ်သ့ၣ်ညါ, ဂ့ၤထီၣ်တဝာ်န့ၣ်, က့ၤဘၣ်က့ၤကစၢ်နာ်က့န့ၣ် နဲနဆိၣ်ယၤဘၣ်ကဒါနကစၢ်အံၤလီၤ. နတဲယမိၢ်ယပၢ်နာ်က့ဘၣ်ကဒါနမိၢ်နပၢ်က့လီၤ. ကဲသိးနတဲယၤန့ၣ် မ့ၢ်ယၤ, တၢ်လၢပကဲထီၣ်ပှၤကညီန့ၣ် နဟ့ၣ်တၢ်ဝဲနဒိးန့ၢ်တၢ်ဝဲန့ၣ်လီၤ တိၢ်နီၣ်ဂၤ တၢ်နဲထီၣ်ဒုးလဲၤခိၣ်ယဲၢ်, ပှၤဖၤရံၤၡဲန့ၣ် အက့ၤထီၣ်မူခိၣ်ဘီမုၢ်ပှဲၤဂၤလဲၣ်, နီတဂၤဘၣ်. တၢ်ဂ့ၢ်ဝဲန့ၣ်န့ၣ် နသုတၢ်အိၣ်မူ, နကဟဲဆိၣ်ယၤပိာ်ပိာ်ဝံၤလီၤ ယမ့ၢ်ဆိၣ်နၤသု, က့ၤဘၣ်နကစၢ်လီၤ, တမ့ၢ်ပပျံၤဧါ, တၢ်တမ့ၢ်ယဆိၣ်ဆိဝဲ, မ့ၢ်ဧါ. ယထီၣ်ဒုးလဲၤခိၣ်တဃၣ်တဃၣ်လီၤ. တၢ်လၢယကဘၣ်မၤန့ၣ် ယကမၤခဲလၢာ်လီၤ. မ့ၢ်ဧါ. နကိၢ် ဟဲကွံာ်လၢသရၣ်မုၣ်ဘီဒ်န့ၣ်, ပဝဲဒၣ်မ့ၢ်နီၤ, ပဝဲဒၣ်ပတၢ်ကရၢကရိပခိၣ်ပနၢ်န့ၣ်မ့ၢ်, အတမၢဝဲဒၣ်ပစိတၢ်ထံတၢ်ဘၣ်, တဲတရီတပါတၢ်ဘၣ်, ဘၣ်ဆၣ်သနာ်က့ ယသူၣ်က့ၣ်ယသးကါဒိၣ်မး, သုတၢ်အိၣ်မူဝဲန့ၣ် ဖးဝါဖၤရံၤၡဲဖိ ဝဲဒၣ်ပအိၣ်မူလိၤလိၤဘျၢဘျၢတီတီရှဲရှဲလီၤ. အဃိန့ၣ် အဝဲန့ၣ်ဘၣ်ဃးဒီးလၢ တၢ်ဂီၤခိၣ်မ့ၢ်နီၤ, ဒဲကဝီၤပူၤနာ်က့ပှၤဒိလီၤ, ပှၤဒိလီၤ. ဖဲနကဆိၣ်ယၤနာ်က့, ပှၤဆိၣ်ယၤလၢယမဲာ်သၣ်တီတီမး ယတသံယဲ, နမၤနဆိၣ်ကၠိယၤလၢယိၤကီၢ်မ့ၢ် sorry လီၤ. သုးကံၣ်ဖျိး, မ့ၢ်ပိာ်ကျိၤကစံၣ်ဖျိးဧါ. မ့ၢ်ဧါ, ဆိၣ်ယခိၣ်စနၢ်စဂ့ၤ, စခိၣ်စနၢ်န့ၣ်အဂ့ၤ, နသုမိၢ်သုပၢ်တသိၣ်သုဘၣ်, နစံၣ်ဖျိးသုးဘၣ်လီၤ. မ့ၢ်ဧါ. ဒီးမ့ၢ်ဒီး အမဲာ်သၣ်ချံဖျိးထီၣ်အမိၢ်ထီန့ၢ်အီၤလၢထွံၣ်မဲာ်ချံဒီး, လၢခံဘျီဒုးအဝဲထံၣ်က့ၤအမိၢ်လၢထွံၣ်အီၤ, တၢ်ဝဲအံၤလီၤ. အဃိန့ၣ် ယအဲၣ်ဒိးတဲမး, ထံသဘျ့ကီၢ်သဘျ့ကျဲဒ်ကကီခဲ, ပှၤကဖျဲးလဲလိာ်, ပှၤကတဲလဲလိာ်လီၤ. တၢ်မ့ၢ်သးသုမ့ၢ်လီၢ်ကီၢ်သုပှၤကလုာ်အိၣ်ဒီးအထံအကီၢ်, သုမ့ၢ်လီၢ်ကီၢ်သုပှၤကလုာ်အိၣ်ဒီးတၢ်ကူၣ်ဘၣ်ကူၣ်သ့, ပှၤပပှၤကလုာ်လၢဖီၣ်စုကဝဲၤကီၢ်ဖုဒဲးန့ၣ် အအိၣ်ဝဲဒၣ်ဒီးအဂ့ၤလၢအအၢလီၤ. အမၤတၢ်ဂ့ၤအိၣ်မၤတၢ်အၢအိၣ်လီၤ. တမံၤဂ့ၤတမံၤဂ့ၤန့ၣ် ခိၣ်နၢ်တဂၤမးတလၢပှဲၤဘၣ်. ခိၣ်နၢ်ဖဲလဲၣ်တဖုလၢတၢ်ကရၢကရိဖဲလဲၣ်တဖုလဲၣ် အလၢပှဲၤခဲလၢာ်တအိၣ်ဘၣ်. အမၤတ့ၢ်ဘၣ်တၢ်ကမၣ်ကီၢ်ဖုဒဲးလီၤ. တၢ်မ့ၢ်သးပဘၣ်ကွၢ်ကဒါလၢပှၤကညီလၢ တမၤအီၣ်တၢ်ပၢၢ်ဆၢဘၣ်န့ၣ် ပကဘၣ်ဂုာ်ကျဲးစၢးဆီၣ်ထွဲ, ဒီးကျဲလၢအဂ့ၤတဘိခီဒ်န့ၣ် တၢ်လၢအကဲဘျုးကဲဖှိၣ်လၢပကမျၢၢ်အဂီၢ်န့ၣ် ပကဘၣ်ဂုာ်ကျဲးစၢးဆီၣ်ထွဲ. နကွၢ်စၢ်အနံၣ် 70 ဘျဲၣ်, နပှၤကလုာ်အိၣ်လၢယိၤကီၢ်ပူၤအနံၣ် 20, 30, ဖးမးမးဖးမး တၢ်ဂီၤတအိၣ် တၢ်ဖှီၣ်တအိၣ် လဲၤတကၠိၢ်ပှၤဖီၣ် လဲၤခံကၠိၢ်ပှၤဖီၣ်, ပှၤပာ်ကဲယဲသိးဆၣ်ဖိကီၢ်ဖိ ယဲသိးထွံၣ်ယဲသိးဒီးထီၣ်, နကဲခိၣ်ကဲနၢ်နံၣ် 70 ဘျဲၣ်လၢတၢ်ဂ့ၢ်မတၤဒုလီၤ. နတၢ်ပာ်ပနီၣ်ထံဖိကီၢ်ဖိနီၣ်ဂံၢ်တအိၣ် တၢ်လၢကီၢ်သူလ့ၤတၢ်ဂီၤခိၣ်မ့ၢ်ဂ့ၤ, မၢ်ပိာ်တ့ၢ်လၢကီၢ်ပယီၤမ့ၢ်ဂ့ၤန့ၣ် ကဲဝဲဒၣ်တၢ်တခါလၢ အထၢဝဲဒၣ်ထံဖိကီၢ်ဖိနီၣ်ဂံၢ်. အအံၤနလဲၤလၢကီၢ်ပယီၤအပူၤ ပှၤမ့ၢ်စးမ့ၢ်အီၤလဲၣ် အထံဖိကီၢ်ဖိနီၣ်ဂံၢ်အိၣ်စးလဲၣ်. အလဲၤက့ၤကွၢ်ဂီၤလၢ အ system အပူၤလၢဘၣ်ဃးလၢအမၤမၢ်ပိာ်တ့ၢ်န့ၣ် အထံဖိကီၢ်ဖိနီၣ်ဂံၢ်အိၣ်စးလဲၣ်န့ၣ် အိၣ်ဖျါသးထံၣ်ဃီလီၤ. နဲလၢကီၢ်အမဲရကၤအပူၤ ထံဖိကီၢ်ဖိအိၣ်နီၣ်ဂံၢ်စးလဲၣ်. ပှၤလဲၤလၢ state တဘ့ၣ်န့ၣ်ပှဲၤန့ၣ် state တဘ့ၣ်န့ၣ်ပှဲၤန့ၣ် state တဘ့ၣ် အိၣ်ပာ်လၢ system ပူၤ အိၣ်ပာ်လၢ system ပူၤ. နက့ၤကွၢ်စၢ်လၢ KNU န့ၣ် နလဲၤသံကွၢ်ဝဲအီၤ, အသုးက့တဘ့ၣ်ပှၤကညီနီၣ်ဂံၢ်အိၣ်စးလဲၣ်, အတကျၢၤသံဘၣ်. အအံၤအဝဲဒၣ်အံၤ အဝဲဘီမုၢ်စၢဖှိၣ်ကရၢကတဲဝဲဒၣ် ဟ့ၣ်ထီၣ်ယၤပှၤကညီအနီၣ်ဂံၢ်ဒံး အိၣ်ပှဲၤကျီၢ် အကတယာ်ဟ့ၣ်ထီၣ်ဝဲလီၤ. အစယံအစရီတအိၣ်နီတမံၤမံၤဘၣ်. နသုဟ့ၣ်တၢ်ခိတၢ်သွဲ လၢဃုာ်လၢဃဲၤခိ, လၢဃုာ်လၢပီၤတူၢ်ခိ, ခဲခဲအံၤန့ၣ် လၢသုးက့ခံန့ၣ် နဖျီသး နဘၣ်လဲၤထိလဲၤမၤဒဲး, နဘၣ်လဲၤဟံးလဲၤမၤလဲၣ်, ကီၢ်ဆၣ်ခိၣ်ဝံၤမး နက့ၤထိလဲၤမၤန့ၣ်, အန့ၣ်န့ၣ်အဃိဒီးလံ. သုဘၣ်ဟ့ၣ်တၢ်ခိတၢ်သွဲဒ်သိးဒီးထံကီၢ်တဘ့ၣ်လီၤ. တၢ်တပာ်ပနီၣ်သုတၢ်နီတမံၤမံၤဘၣ်. န့ၣ်ပပှၤကညီဖိအတၢ်အိၣ်မူ လီၢ်သးကညီၤထဲလဲၣ်. လီၤသးကညီၤထဲလဲၣ်. ခဲခဲအံၤန့ၣ် အဝဲသ့ၣ်တဲဝဲဒၣ် ပဘၣ်ဆှၢပဖိလၢတၢ်ဒုးမဲာ်ညါလီၤ, ပဘၣ်ဟ့ၣ်လီၤပဖိလီၤ, ပပှၤကလုာ်န့ၣ်ဘၣ်မၤလီၤ, အဝဲဒၣ်ဘျီဒ်န့ၣ်ဘၣ်ဒီသဒၢလီၤ, ဒီသဒၢ, နပှၤကလုာ်နကဘၣ်ဒီသဒၢ တၢ်နတဲလၢနမၤလၢနပှၤကလုာ်အဂီၢ် နလိၣ်ဘၣ်ပှၤသုးဖိ, မ့ၢ်ဝဲတၢ်နဘၣ်ဒီသဒၢနပှၤကလုာ် နလိၣ်ဘၣ်ပှၤသုးဖိလၢဖီၣ်စုကဝဲၤ, တၢ်ဂ့ၢ်ကီတအိၣ်ဘၣ်. တၢ်ဂ့ၢ်ကီန့ၣ်မ့ၢ်ဝဲဒၣ်လၢ တဒီသဒၢဘၣ်အယဲၢ်ပူၤန့ၣ် ဒီသဒၢလီၤကစၢ်မုၢ်ကျိၤဝဲၤကွာ်န့ၣ်ဟီ. ဝံၤန့ၣ်တဲဒၣ်လၢ ပထံပကီၢ်ကန့ၢ်လီၤ, စခါလီၤပှဲၤအံၤ စခါလီၤပှဲၤအံၤ တၢ်ဘံၣ်တၢ်ဘၢအိၣ်တၢ်လီၢ်ပှဲၤတီၤလဲၣ်. တဲထံၣ်န့ၣ် ဃိၣ်နံၤခိၣ်န့ၣ် ပယီၤစခါတအိၣ်လၢၤဘၣ်, fine, ပသးခုဒိၣ်မး. ဃိၣ်နံၤခိၣ်ပယီၤတအိၣ်လၢၤဘၣ်, ပယီၤတအိၣ်လၢၤဘၣ်ဒီး ကမျၢၢ်ထံဖိကီၢ်ဖိဘၣ်မၤအီၣ်ဒၣ် free အီၤတမ့ၢ်ဧါ. ပယီၤတအိၣ်ဘၣ်ဒီး ဟးသ့ထံဖိကီၢ်ဖိ, အဝဲဒၣ် စဲးဟးသ့မတၤဒ်, ထံဖိကီၢ်ဖိဘၣ်တမၤအီၣ်ဘၣ်တၢ်, ပယီၤအိၣ်လၢညါခါ ပယီၤတဟးသ့ဒၣ်, ပှၤကညီပၢထံကညီဟးသ့ဒၣ်လၢဘျီ ပှၤမၤမဲာ် ပှၤမၤထူ, ပှၤဝါအီၣ်ထူလၢထံကျိကပၤတဒူၣ်န့ၣ် တမ့ၢ်ခဲခဲအံၤဧါ. လၢပှၤထူလံၤစိၤ လၢမိၢ်ပၢ်ဖံဖုအစိၤလံဧါ, ဃိၣ်လိာ်ကျိတဘၣ်နီတမံၤမံၤဧါ. လၢအဝဲသ့ၣ်မၤအီၣ်က့ၤစံးဘှီယဲလၢတရိးအံၤလီၤ ဃိၣ်လိာ်ကျိဟးဂီၤမတၤဒုဟးဂီၤ, ဘျီဟးသ့နၢၤက့ၤလၢကမျၢၢ်တၢ် ပဝဲဒၣ်ပှၤန့ၣ်မ့ၢ် ပဒုးတၢ်ပယီၤသုးမီၤစိရိၤလီၤဝဲဒၣ် အဖျၢၣ် 180 ဖျၢၣ်. အဃိန့ၣ် ပသ့ၣ်ညါလၢမီၤစိရိၤန့ၣ် အရှုံးလံ, မီၤစိရိၤန့ၣ် မၤပှၤတနၢၤလၢၤဘၣ်. မီၤစိရိၤန့ၣ် ပှၤဟဲစၢၤလီၤဖိဒီးလၢသုးမွဲကျိကၢခိၣ်လၢ ဃိၣ်လိာ်ကျိကၢခိၣ်န့ၣ် သုးမွဲ အဝဲဃိၣ်လိာ်ကျိကၢခိၣ်န့ၣ် အခိၣ်တုၤလၢအခံ, ပယီၤသုးမီၤစိရိၤ အစခါတဖျၢၣ်တအိၣ်လီၤ, တအိၣ်လၢၤဘၣ်ဒီး ကမျၢၢ်ဘၣ်မၤအီၣ်တၢ်အ့စ့သၢ အတအိၣ်လၢၤဘၣ်ဒီး ပယီၤတအိၣ်လၢၤဘၣ် ကမျၢၢ်ဘၣ်ကီဘၣ်ခဲအါထီၣ်ဘျီဒ်န့ၣ်, ပှၤတဲက့ၤယဲလဲၣ်, ဟးက့ၤဆီလီၤန့ၢ်က့ၤပှၤပယီၤစခါခီ, ပယီၤအိၣ်လၢကဟးလ့အီၣ်ဒ့ၣ်ဘူး, ဟးလ့အီၣ်ညၣ်ဘူး, အဝဲဒၣ်ဟးဝၣ်မဲာ်ဘူး, ပယီၤတအိၣ်လၢၤဘၣ်ဘျီဒုး, နမၤလၢပှၤကညီဆီလီၤက့ၤသးတထံၣ်, နဒါမံကပီၤထီၣ်အီၤဒီး, ပှၤခးလီၤနၤလၢကျိ နမၤတၢ်တမံၤမံၤအီၤဒီး ပှၤသ့နတၢ်, တၢ်မတၤပပှၤကညီဖိန့ၣ်မး, ဝဲပတဲဒၣ်တနီၤနီၤန့ၣ်မး, အဝဲကအိၣ်လၢနဘျီဝဲတသ့ၣ်ညါတၢ်ဘၣ်, အတနၢ်ပၢၢ်တၢ်ဘၣ်, ထီၣ်ဘၣ်ကၠိဘၣ်, တဟးဘၣ်လၢထံဂၤကီၢ်ဂၤဘၣ်, တၢ်ခွဲးတၢ်ယာ်တသ့ၣ်ညါဘၣ်. ဘျီတဘျီခါန့ၣ် ဝဲဆိကမိၣ်ကမၣ်ပှၤလၢပတဲနၤကမူၤကမၣ်, တၢ်ဝဲသ့ၣ်တနၢ်ပၢၢ်, တၢ်ဝဲသုးလီၤန့ၢ်ဝဲသ့ၣ်လၢ အဝဲဒၣ်ဟးကနၣ်တၢ်ကစီၣ်တဂ့ၤ, တၢ်ကစီၣ်ဒုးန့ၣ်တဘၣ်ဘၣ်, ဟးကနၣ်မတၤဒ်တဂ့ၤ, တၢ်တခါန့ၣ်တဘၣ်ဘၣ်, ဘၣ်ဒီးကမျၢၢ်န့ၣ် ဟံးန့ၢ်ဃာ်လၢခိၣ်နၢ်တဲအီၤဘျီဝံၤလီၤ. အဃိန့ၣ် အဝဲသ့ၣ်န့ၣ်ကဲဝဲဒၣ် ကုၢ်တစိၤသးန့ၣ် mindset အီၤဒီးတအိၣ်ပၢၢ်, မဲာ်သၣ်ချံအီၤဒီးတအိးထီၣ်, နၢ်ကုၢ်အီၤဒီးတအိးထီၣ်, တၢ်ခဲလၢာ်ခဲဆ့ဘျီၣ်လၢပျီ အဃိန့ၣ် တၢ်လၢစကဲမုၢ်တဲမုၢ်မဆါတနံၤညါအံၤန့ၣ် ကမျၢၢ်ကဘၣ်သ့ၣ်ညါကမျၢၢ်တၢ်ခွဲးတၢ်ယာ်, ကဘၣ်သ့ၣ်ညါခိၣ်နၢ်မၤမတၤဒ်လဲၣ်. ယဲလၢ KNU အကျါန့ၣ် ယ appreciate ဝဲဒၣ် ကၠိသရၣ်မုၣ်မ့ၢ်ဂ့ၤ, ကူၣ်သ့စးလါဝဲကျိၤမ့ၢ်ဂ့ၤ, အဝဲဒၣ်လၢ ကသံၣ်တကပၤမ့ၢ်ဂ့ၤ, ဒီး ခ့ဝါအိၣ်လၢပှၤမုၣ်ကရၢဒုး ယတ appreciate ထဲန့ၣ်ထဲလၢၤဘၣ်. ဘၣ်မတၤဒ်အဃိသတးလဲၣ်န့ၣ် အဝဲသ့ၣ်န့ၣ်အိၣ်ဒီး power မိၢ်နီၢ် လၢခိၣ်နၢ်လၢအဝဲသ့ၣ်ကျါမၤတၢ်တဘၣ်ဘၣ်န့ၣ် ထီဒါဝဲသ့ၣ်, တထီဒါဝဲဒၣ်ဘၣ်. အဝဲသ့ၣ်က့ၤအိၣ်ကဒါလၢပှၤအၢပှၤသီတဒူၣ်န့ၣ်အဖီလာ်အီၤ. အဃိန့ၣ် နကတဲလၢနအါကိးပှၤတကရၢအံၤ, နအါကိးပှၤဖးတံၢ်တခါအံၤ, နကးကိးနအါကိးဘၣ်တန့ၢ်ဘၣ်. အဘၣ်လဲၣ်, ပှၤတဒူၣ်န့ၣ် ဘၣ်တၢ် brainwash အဝဲသ့ၣ်တကးဒံးဘၣ်န့ၣ်, ဘၣ်တၢ်ဖဲးဘၢအဝဲသ့ၣ်မဲာ်လၢကျိၣ်စ့လၢာ်န့ၣ် တမ့ၢ်အဃိၣ်နံၤခိၣ်န့ၣ် ပယီၤစခါတအိၣ်လၢၤဘၣ်မး, ဃိၣ်နံၤခိၣ်န့ၣ်, ဃိၣ်နံၤခိၣ်န့ၣ် ပယီၤစခါတအိၣ်လၢၤဘၣ်ဒီး ကမျၢၢ်မၤအီၣ်မၤအီဘၣ်တၢ် free မ့ၢ်ဧါ, မ့ၢ်ဝဲလဲၣ်, ဟးလူၤသ့ဟးလူၤသ့ပှၤတၢ်, ဝံၤန့ၣ် ပှၤလဲၤလ့အီၣ်ဒ့ၣ်န့ၣ်, ပှၤဒါမံကပီၤထီၣ်န့ၣ် ခးလီၤလၢကျိထံဃီလီၤ ယတဲနၤ အန့ၣ်အတဲဒၣ်, ပဝဲဒၣ်ပပှၤကညီဖိသ့ၣ်တဖၣ်အံၤန့ၣ် ဘၣ်တၢ်မၤနၢၤအီၤလၢ အဝဲအိၣ်လၢ ပျ့ၢ်တီနၢ်အိၣ်တဒူၣ်မ့ၢ်မ့ၢ်တဲဒၣ်လၢ လဲၤခိၣ်န့ၣ်, ဘၣ်တၢ်မၤနၢၤတ့ၢ်ပာ်အီၤအနံၣ် 60 70 လၢ ပယီၤသုးမီၤစိရိၤသ့ၣ်တဖၣ်အတၢ်စိာ်တံၢ်မၤနၢၤ, ပယီၤသုးမီၤစိရိၤပစးထီၣ်တံၢ်မၤနၢၤန့ၣ်သ့ၣ်ညါ, နခးမီၤစိရိၤ နကစၢ်ကဲထီၣ်မီၤစိရိၤန့ၣ် နပှၤကလုာ်န့ၣ်, ခဲခဲအံၤန့ၣ် ထံၣ်က့ၤသုဒ်လဲၣ်. ထံၣ်က့ၤသုလၢမီၤစိရိၤပၢပှၤဒီးဒ်အံၤလီၤ. ပပှၤကညီပၢပှၤဒ်အံၤလီၤ. တၢ်အံၤ ပတလိၣ်ဘၣ်လၢပှၤကညီလၢၤဘၣ်အံၤ, ပှၤမးတလိၣ်ဘၣ်ဆၢလိာ်သုလၢၤဘၣ်. ကွၢ်စၢ်သု သ့ခးကၢ်ထဲလဲၣ်. မ့ၢ်အီၤလဲၣ် မ့ၢ်နၢ်ဟူဝဲဒၣ်ကဲသိးဒီးလၢကမျၢၢ်ထံဖိကီၢ်ဖိတဲအီၤသုဂ့ၢ်န့ၣ်, အိ ပယီၤပၢပှၤမးကိးညါဒံး, ပှၤတဒူၣ်ပၢပှၤနၤန့ၣ်ပယီၤဒံး, အိ မ့ၢ်အီၤလဲၣ်န့ၣ်ဒီးကွဲးဒီးလံ. အဃိန့ၣ်မ့ၢ် ယတဲသု အနံၣ် 70 ဘျဲၣ် ကမျၢၢ်တၢ်မၤနီၣ်မၤဃါတအိၣ်ဘၣ်. ID card တဘ့ၣ်လၢကဃ့န့ၢ်ကမျၢၢ်တၢ်ခွဲးတၢ်ယာ်လၢယိၤကီၢ်ပူၤတအိၣ်ဘၣ်. အဝဲသ့ၣ်မၤဝဲယဲလဲၣ်. ဖီၣ်လီၤ 180 ဖျၢၣ်. အဃိန့ၣ် ပှၤကလုာ်န့ၣ် ခဲမုၢ်ဆ့ၣ်ခဲမုၢ်ဟါဒုး အကန့ၢ်တၢ်သဘျ့. နသုပှၤကလုာ်ကန့ၢ်တၢ်သဘျ့မ့ၢ်ဧါ. အဘၣ်လီၤ. နသုကဲခိၣ်ကဲနၢ်တဒူၣ်န့ၣ် သုလဲၤဂုာ်မၤန့ၢ်သုဖိ ပာ်စပံ, သုဂုာ်ကျဲးစၢးလဲၤမၤန့ၢ်သုဖိတၢ်ဂီၤဝါလၢယိၤကီၢ်ပူၤ. သုတဲသုကီၢ်ကန့ၢ်လီၤဒီး လိၣ်လဲၤမၤလၢ လိၣ်လဲၤတ့ထီၣ်ဟံၣ်လၢယိၤကီၢ်ပူၤဒံးဧါ. မ့မ့ၢ်လၢကမျၢၢ်ထံဖိကီၢ်ဖိ ကဆှၢအဖိလၢသုးကျါ, ကဟ့ၣ်အဝဲသ့ၣ်တၢ်ခိတၢ်သွဲ, ကမျၢၢ်တၢ်မုၢ်လၢ်ကအိၣ်န့ၣ် တဲယဲသိးလၢကမျၢၢ်တၢ်မုၢ်လၢ်ကအိၣ်ဒံးမး. ပဒုးတၢ်တၢ်ဝဲအံၤ, တၢ်လၢပဒုးဒုၣ်ဒါန့ၣ် ဒုၣ်ဒါတၢ်စိာ်သနံးပှၤအိၣ်ဝဲမ့ၢ် ပှၤသ့ၣ်ညါတကဲလၢၤဘၣ်လံ. တလိၣ်တဲလၢၤဘၣ် တၢ်တဒူၣ်န့ၣ် တၢ်အနံၣ် 70 ဘျဲၣ်န့ၣ် လၢသုတဲလၢသုတၢ်ကန့ၢ်ခဲမုၢ်ဆ့ၣ်ခဲမုၢ်ဟါန့ၣ်, ခဲမုၢ်ဆ့ၣ်ခဲမုၢ်ဟါဒီး သုကရီလဲၤမၤန့ၢ်သုတံၢ်သုဖိတၢ်ဂီၤဝါ, သုကရီလဲၤတ့ထီၣ်ဟံၣ်လၢယိၤကီၢ်ပူၤ, သုကရီလဲၤပှ့ၤဝံၤဟီၣ်ခိၣ်လၢာ်လံလၢယိၤကီၢ်ပူၤန့ၣ်, သုတဲသုအဲၣ်ကီၢ်သူလ့ၤဒီး သုအဲၣ်ကီၢ်သူလ့ၤဒီး တနံၤခံနံၤန့ၣ် သုကန့ၢ်ကီၢ်လီၤဒီး သုတၢ်သဘျ့ကန့ၢ်လီၤ, သုကီၢ်စၢဖှိၣ်ကကဲထီၣ်လီၤ, သုဘၣ်လဲၤဂုာ်အိၣ်လၢယိၤကီၢ်ပူၤ အဘၣ်မနုၤလဲၣ်ဟါ. အန့ၣ်န့ၣ် သုကလံၤကစ့ၣ်သုထံၣ်န့ၣ် သုလံၣ်သုကမျၢၢ် ယၤယမၤလၢဝဲဒၣ်လီၤ ယကဲကီၢ်ရ့ၣ်ခိၣ်ကီၢ်ဆၣ်ခိၣ်လီၤ. ယကဲဝဲဒၣ် စၢၣ်ထးဝဲၤကျိၤခိၣ်လီၤ. ယကသ့ၣ်ညါလၢ ယကန့ၢ်တၢ်သဘျ့ ဖဲတနံၣ်ခံနံၣ်အတီၢ်ပူၤ, ယကလဲၤပှ့ၤလၢာ်ယစ့ အကလီၢ် 10 20 ဟံၣ်, ယကလဲၤပှ့ၤလၢာ်ယိၤကီၢ်တၢ်ဂီၤခိၣ်အကလီၢ် 10 20, ယဖိတဂၤဂီၢ်တဂၤ ယကလဲၤမၤမတၤဒ်လဲၣ်, မ့ၢ်ဧါ. ယကတ့ထီၣ်ဟံၣ်လၢကီၢ်သူလ့ၤအပူၤ, ယစ့သ့ၣ်တဖၣ် ယကတ့ထီၣ်စၢယၤ ယကမၤဂ့ၤထီၣ်တၢ်လၢ အဝဲဒၣ်ကီၢ်သူလ့ၤအပူၤသ့ဘၣ်ဆိကမိၣ် သုတၢ်အိၣ်မူ, အဃိန့ၣ်မ့ၢ် ယအဲၣ်ဒိးတဲန့ၣ်, သုခိၣ်နၢ်န့ၣ်လံၣ်သု, ကွၢ်ယၤတမုာ်ဘၣ် ပာ်ကဲယၤလၢဒုၣ်ဒါန့ၣ် ခီဖျိလၢယတဲအဝဲသ့ၣ်ဂ့ၢ်အဘၣ်အဃိန့ၣ် အအံၤ ကၠိဒီးကၠိနဟးထီၣ်ကဲအံၤ, နကလဲၤချုးဝဲခံကဲလီၤ. ဝံၤဘျီဒ်ဒီး အဝဲသ့ၣ်တဲလၢကမျၢၢ်မဲာ်ညါတနံၣ်ခံနံၣ် ကီၢ်စၢဖှိၣ်ကန့ၢ် အမ့ၢ်တန့ၢ်ဘၣ်မး, အမ့ၢ်ယံာ်လၢအနံၣ် 10 လံမး မ့ၢ်တန့ၢ်ဘၣ်မး, အအံၤဖိသၣ်သူၣ်ဘီၣ်သးစၢ်သ့ၣ်တဖၣ်အံၤန့ၣ်, အတၢ်ခွဲးတၢ်ယာ်ရှုံးလံမ့ၢ်ယၤနံၣ် 10, တုၤလၢ next 10 years န့ၣ် တၢ်တဒူၣ်န့ၣ် ထီၣ်ဖိထီၣ်မတၤဒု, ဘီဒ်န့ၣ် က့ၤအိၣ်ကဒါလီၤ ကဲန့ၣ်လီၤ. နပှၤကညီဖိဒီး တကၠိကၠိဒီးအိၣ်ဖှီၣ်သံယၤဂီၤ ပူၤတကၠိဖှီၣ်သံယၤဂီၤ, နမၤဒုၣ်ဒါကနၢၤလၢ်တခါညါအံၤ, မ့ၢ်အီၤလဲၣ်အထံဖိကီၢ်ဖိန့ၣ် လၢနဲၣ်ငါက ဟဲမၤလိတၢ်, ဝံၤဒီးန့ၣ် လၢဝ့ၢ်တကူၣ်, လၢတီအူ, လၢဝ့ၢ်ဖၣ်အကၠိဖးဒိၣ်, နကီၢ်သူလ့ၤကၠိဖိမၤလိတၢ်ယဲကဲအံၤ, အကလဲၤမၤ, နကလဲၤမၤနၢၤပယီၤဒုၣ်ဒါလၢကျဲမတၤဒ်တဘိလဲၣ်. မ့ၢ်ဘျီဒီးအဝဲသ့ၣ်န့ၣ် ဆှၢဝဲဒၣ်ကစၢ်ဒံၣ်ကစၢ်ဖိလၢယိၤကီၢ်ပူၤ, လၢကၠိဒိၣ်ကၠိထီ, ဝံၤလၢအတၢ်လူၤဘၣ်အဝါပၠးဒဲး, လၢ ကျိၣ်စ့အိၣ်ကဲခိၣ်နၢ်ဒံၣ်ဖိမး, ဝံၤလီၤဒီးဟဲက့ၤမၤစၢၤလၢကီၢ်သူလ့ၤအပူၤ ဟဲက့ၤတူၢ်ဆါသးကဲပှဲၤသီလီၤ. မၤမတၤဒုလီၤ. ဟးမၤအီၣ်က့ၤဆါလဲၣ်နသ့ၣ်ညါ, ထီလဲၤဆါခံဖီ, ဝံၡိၣ်တီဆှၢ, တမ့ၢ်ကစၢ်မၤ, ဝံၡိၣ်တီဆှၢလၢမၢလီၤလၢပှၤညီလၢအဖီလာ်, အကစၢ်အမံၤအိၣ်လၢဝံၡိၣ်တီဆှၢခိၣ် အအံၤပှၤ တၢ်လၢခိၣ်နၢ်န့ၣ်, တၢ်လၢထံကီၢ်တဘ့ၣ်န့ၣ် ကဘၣ်ပာ်ဖှိၣ်အသး, ခိၣ်နၢ်ဒံၣ်ဖိတၢ်ကူၣ်ဘၣ်ကူၣ်သ့, ကမျၢၢ်ဒံၣ်ဖိတၢ်ကူၣ်ဘၣ်ကူၣ်သ့, ကဲဒိၣ်တၢ်ကူၣ်ဘၣ်ကူၣ်သ့, ပှၤဖှီၣ်ဖိတၢ်ကူၣ်ဘၣ်ကူၣ်သ့, အဘၣ်လဲၣ်, ပှၤကိးကလုာ်ဒဲးန့ၣ် အိၣ်ဒီးဝဲလၢအကစၢ် own experience, experience လၢတဂၤဒီးတဂၤ အဝဲဒၣ် အစၢၤအသွဲၣ်ဒၣ်ဝဲ အကစၢ်ဒၣ်ဝဲတၢ်အိၣ်သးန့ၣ်, အဝဲသ့ၣ်ကဘၣ်ပာ်ဖှိၣ်ဝဲဒၣ် ဝံၤန့ၣ် ကဘၣ်မၤ, ကဘၣ်ဟ့ၣ်နီၤခီလီၤသးတၢ်လဲၤခီဖျိ, ဝံၤမး, ပှၤဖှီၣ်ဖိန့ၣ် အတၢ်တူၢ်ဘၣ်အိၣ်ဒ်လဲၣ်, ပှၤကဲဒိၣ်န့ၣ် အတၢ်တူၢ်ဘၣ်အိၣ်ဒ်လဲၣ်, ဒီးပှၤခံဖုအဘၢၣ်စၢၤန့ၣ်, တၢ်မတၤဒုအခွဲးဆါအသးလဲၣ်, နခွဲးဆါကဘၣ် နခွဲးဆါကဘၣ်. ဝဲအံၤန့ၣ် ကဲထီၣ်ခိၣ်ဒီး, အဝဲဒၣ်, နကွၢ်စၢ်သုးက့ယဲၢ်တဘ့ၣ်န့ၣ် ဖုဘီအမျိုးလဲလဲကဲခိၣ်ကဲနၢ်တဒူၣ်န့ၣ်, နမၤနစီၤသ့ဟဲစၢ, အဝဲဒၣ်စၢထးဝဲၤကျိၤခိၣ်တဂၤန့ၣ်, အလဲၤကဲသုးပှဲၤဘျီလီၤ, ကဲထီၣ်လၢစၢထးဝဲၤကျိၤခိၣ်, ထီၣ်ဆိမဲာ်လးအူဖျိလီၤဒီး ခဲခဲအံၤတ့အီၤန့ၣ် အဖိအမါဟံၣ်လၢမဲဆီးပူၤန့ၣ် ဖးဒိၣ်ကံ နစီၤသ့ဟဲတဂၤန့ၣ်, နပဒိၣ်စီၤသ့ဟဲတဂၤန့ၣ် အကအိၣ်ပှဲၤနံၣ်လဲၣ်. အကညးဘီတမးယၤဒံး, လဲၤကဲအီၤလၢစၢၣ်ထးဝဲၤကျိၤခိၣ်လၢကျဲမနုၤဒိဘိဃဲလဲၣ်. အိၣ်ဝဲဒၣ်ဖုဘီအကၠီသံဘျီဒီး ဖုဘီအကၠီနဲၣ်လီၤက့ၤလၢအဖိဒိၣ် ပှၤဟးဂီၤတအိၣ်, အိၣ်ဝဲသ့ၣ်ကစၢ်ဆွေကစၢ်မျိုးကစၢ်လဲၤတရံးဝဲဒၣ်န့ၣ်, သုးက့သၢ, အိၣ်ကစၢ်ဆွေကစၢ်မျိုးကစၢ်လဲၤတရံးန့ၣ်, နလဲၤကွၢ်စၢ်ကီၢ်ရ့ၣ်ခိၣ် ကီၢ်ဆၣ်ခိၣ် သုးက့ခိၣ် မတၤဒ်လဲၣ်, နက့ၤကွၢ်ဒၣ်တစဲးတစဲး, အဝဲဒၣ် ကီၢ်ဆၣ်ခိၣ်အနီၣ်ဒ့ အနီၣ် ဖိမုၣ်န့ၣ်လၢဝဲတဂၤ, အဝဲတဂၤဝဲနက့ၤန့ၢ်ဒၣ်ဝဲတဂၤ, နက့ၤကွၢ်ဒၣ်ဒ်န့ၣ် အီၤဒီမျိုးလဲလဲက့ၤစဲးကဒါသး, ထံကီၢ်ပှၤတသူၣ်ထီၣ်ဝဲကဲကဲန့ၣ် အဃိန့ၣ် ပှၤကညီကီၢ်န့ၣ် တၢ်လဲၤထီၣ်လဲၤထီတအိၣ်ဘၣ်န့ၣ် ခီဖျိလၢ နမျိုးမ့ၢ်အိၣ်လၢခိၣ်နၢ်ကျါမး နကဲထီၣ်ခိၣ်နၢ်သ့. အဝဲသ့ၣ်ကလဲၤန့ၢ်စ့ပလီၢ်, တဲလၢခိၣ်ထူန့ၣ်မၤဒုးဒၣ်ယၤ, ထၢတၢ်ခိတၢ်သွဲန့ၣ် ဘၣ်ဒုးဒၣ်တမ့ၢ်ယၤ. ပှၤသုးဖိတဂၤတဂၤ equipment န့ၣ် ယကတဲသု, သုးက့နွံဘ့ၣ်န့ၣ်မး, ထီလၢလၢ gate, စ့ခိ, ဃၢၤခိ, ပီၤတူခိ, စဲးခိ, စဲးဂၢၢ်ဘုခိ, အဝံၤန့ၣ် ပှၤလဲၤဒဲးမှံၤသၣ် 1 ကံလိန့ၣ် အီၣ်ဒံး, ပှၤလဲၤပှ့ၤတူၢ်ရ့ၣ်သၣ်တဖျၢၣ်န့ၣ် အီၣ်ဒံး, ပှၤလဲၤပှ့ၤဘုသးတတဲန့ၣ် ဟးက့ၤလၢကျဲန့ၣ် အီၣ်ဒံး. တၢ်တထဲန့ၣ်ညါ, တလါတလါစ့တၢ်ခိတၢ်သွဲလီၤ တဲလၢထူတဂ့ၤ, ဟဲနုာ်လီၤစါလဲၣ်, ဖဲလဲၣ်, သုးက့ဖဲလဲၣ်တဘ့ၣ်လၢပာ်ဖျါထီၣ်လဲၣ်. စ့ဟဲနုာ်လီၤပှဲၤလီၤ, ပဆၢလၢကူၣ်သ့စဲးလးဝဲၤကျိၤပှဲၤ, ပဆၢလၢပိာ်မုၣ်ကရၢတကပၤပှဲၤ, ပဆၢလၢအဝဲဒၣ် ကသံၣ်တကပၤပှဲၤအံၤ ဖဲလဲၣ်တၢ်ပာ်ဖျါအိၣ်, ပာ်ဖျါကဘူၣ်ဧါ, အီၣ်ဝဲဒီး ဝဲဒၣ်ပှၤကညီလၢပာ်ဖျါတၢ်မ့ၢ်တဘူၣ်ဘၣ်, ကမျၢၢ်မ့ၢ်တသ့ၣ်ညါထွဲတၢ်ဖံးတၢ်မၤဘၣ်န့ၣ် လံၣ်အီၣ်တၢ်လီၤ. ပဝဲဒၣ်ပအိၣ်လၢန့ၣ် ပှၤနိဝၤထဲန့ၣ် အလဲၤလၢ state အလဲၤလၢ federal န့ၣ် ခဲလၢာ်ခဲဆ့န့ၣ် အိၣ်ဒၣ်လၢကစၢ်ဒၣ်ဝဲ budget န့ၣ် ပှၤစံးဝဲဒၣ်လီၤ. အတလဲၤလၢအမဲရကၤခိၣ်နၢ်အိၣ် အမဲရကၤခိၣ်နၢ်အိၣ် အီၣ်ယုၢ်တံၢ်အီၣ်သးဒီလီၤ. စ့န့ၣ် ပကဘၣ်လဲၤအါလၢ ခိၣ်နၢ်စီၤသူတဂၤန့ၣ်အိၣ်လီၤ. စီၤသူဂၤန့ၣ် ရဲၣ်ကျဲၤက့ၤဒၣ် ဆၢဖဲလဲၣ်ဆၢဖဲလဲၣ် ပတသ့ၣ်ညါ မ့ၢ်ဘၣ်. ဝဲဒၣ်ပှၤန့ၣ် federal လဲၤလၢ federal ဘၣ်ဘူးလီၤ. State လဲၤလၢ state ဘၣ်ဘူးလီၤ. ပှၤဟ့ၣ်တၢ်ခိတၢ်သွဲကဲဝဲ, ဝံၤလီၤဒုး ပှၤမ့ၢ်ဘၣ်ကီဘၣ်ခဲန့ၣ် ပှၤပဒိၣ်ပပှၢ်က့ၤကွၢ်ထွဲပှၤညီ, လၢန့ၣ်တကွၢ်ထွဲဘၣ် ယ့ပူၤန့ၣ် အီၣ်တူၢ်အီၣ်ကလိၤလ့လ့, ဝံၤလီၤဒုးန့ၣ် မၤလၢကစၢ်ဟံၣ်ဖိဃီဖိဂီၢ်လ့လ့, ဟးဃ့ပှၤဒုးအဖိအမ့ၢ်ထဲဝဲန့ၣ် အဖီၣ်ပှၤမိၢ်အပၢ်, ဘၣ်ဒီးတၢ်သူၣ်ခွ့ၣ်ယ့တအိၣ်, ခိၣ်နၢ်ဒံၣ်ဖိအတကဲသုးနီတဂၤ, တဟုးတဂၤဒီး အပၢ်ကဲနာ်က့လီၤလၢအဖိန့ၣ်, အပၢ်ကဲလၢအပုၢ်အဝဲၢ်ဂီၢ်ဒီး, အဖိန့ၣ် ကဘၣ်ကဲလၢအပုၢ်အဝဲၢ်ဂီၢ်တဂၤဂၤသၢ, မ့ၢ်ဧါ, ဝဲန့ၣ်မးတၢ်တူၢ်ခွ့ၣ်ယ့ဘၣ်ကိးဝဲဒၣ်, နကစၢ်ပှၤကလုာ်ကဒဲကဒဲလီၤ, နဟ့ၣ်လီၤသးတၢ်ထဲသိးတုၤသိးမ့ၢ်တန့ၢ်ဘၣ်န့ၣ်, သုတဘၣ်လိၣ်လဲၤဃ့ဒၣ်လၢမ့ၢ်အီၤလဲၤအိၣ်ဘၣ်, သုမုၢ်လၢ်တဂ့ၤ သုပှၤကလုာ်မး သုတဟ့ၣ်တၢ်ခွဲးတၢ်ယာ်ဘၣ်, သုကလဲၤဃ့လၢပယီၤအိၣ်, လဲၤအီၣ်ပယီၤအ့ၣ်န့ၣ် စကဲမုၢ်န့ၣ် နမ့ၢ်သ့န့ၣ် ပၢဟဲက့ၤပၢ ကိးတဂ့ၤ စံၣ်ထီၣ်ခဲလၢာ်, ကဲသိးယတဲသုမၤဝဲ, သုထံဖိကီၢ်ဖိကအဲၣ်သု, တၢ်ဃူတၢ်ဖိးကအိၣ်ဒီး, သုတဘၣ်လိၣ်စံၣ်ကဘီယူၤလၢၤဘၣ်, တၢ်ခဲလၢာ်ခဲဆ့ကလဲၤသးလၢဘၣ်ဂီၢ်ဘၣ်ဖီၣ်ဒ့လီၤ. သုမၤကဲဝဲလၢယဲသိးပတဲ, အဘၣ်လီၤ. တၢ်ဃူတၢ်ဖိးမ့ၢ်အိၣ်သုတအီၣ်ဘၣ်လၢၤ, တၢ်ပၢၢ်ဆၢမ့ၢ်ဝံၤသုတအီၣ်ဘၣ်လၢၤ, သုတၢ်အိၣ်မူသုသကဲးပဝး, သုဘၣ်လီၤတိၢ်ညါတဘၢဘၢန့ၣ်ညါ, အန့ၣ်န့ၣ် သုကလဲၤဒုးဝဲဒၣ်လၢကီၢ်မိၢ်ပှၢ်, ဟါ, သုကလဲၤကီၢ်စၢဖှိၣ် သုကလဲၤဒုးကီၢ်မိၢ်ပှၢ်, ကီၢ်မိၢ်ပှၢ်လီၢ်ခံန့ၣ် အိၣ်လၢတရူး, အိၣ်လၢ Russia, အိၣ်ဒီးလၢယိၤဒိၣ်ဒံး, အိၣ်ဒီးလၢအဝဲဒၣ်ဟၢဝးဒံး, ပှၤညီလၢတခးအီၤဘၣ်. ကီၢ်ပယီၤအပူၤန့ၣ် ကလုာ်ဒူၣ်လၢတခးမ့ၢ်အီၤလဲၣ်ဘၣ်န့ၣ် က့ၤစဲထိကဒါ NCA လၢမ့ၢ်အီၤလဲၣ်န့ၣ် ပှဲၤဖုလံလဲၣ်. အိၣ်ဒၣ်တၢ်မၤအီၣ်တၢ်ပၢၢ်ဆၢတဘျဲဒံးဘၣ်တဒူၣ်အံၤလီၤမုၢ်, အိၣ်တ့ၢ်ဖဲန့ၣ်လဲၣ်လိာ်. မ့ၢ်ဝံၤန့ၣ် အခိၣ်အနၢ်တနီၤတဲ, ပဝဲဒၣ်ဒုး ပမၤတၢ်ဟၢ, ပတၢ်ဟဲနုာ်တအိၣ်ဘၣ်မတၤလဲၣ်. လၢသုးဖိအဖီခိၣ် လၢကမျၢၢ်အဖီခိၣ်န့ၣ်, တၢ်ဟဲနုာ်တအိၣ်ယဲလီၤ, အိၣ်ဝဲတဟ့ၣ်. မ့ၢ်ဝံၤန့ၣ် ပှၤဒံၣ်ပှၤဖိ, သံနာ်က့ ပှၤမိၢ်ပှၤပၢ်န့ၢ်မတၤဒုးတၢ်ကဲဘျုးကဲဖှိၣ်လီၤ, ပှၤဖိအဝၤသံ ပှၤဖိအမါန့ၢ်မတၤဒုးတၢ်ကဲဘျုးကဲဖှိၣ်လီၤ. နီတမံၤဘၣ်. ပှၤဟ့ၣ်ပှၤဖိ free, ပှၤဟ့ၣ်ပှၤဝၤ free. ဘျီဝဲသ့ၣ်ကစၢ်မၤအီၣ်စံးပှၤယတကဲး, တၢ်ဒိသူၣ်ဒိသးတအိၣ်ဘၣ်. အအံၤ, အ federal န့ၣ်, ခါဆူညါနံၣ် 10 မ့ၢ်တကဲထီၣ်ဘၣ်, မ့ၢ်ဘၣ်စံၣ်ယဲလဲလိာ်, နပှၤကလုာ်န့ၣ်, အနီၢ်ကစၢ်လၢပှၤလီၢ်ခံလံဧါ. အဃိန့ၣ် ယအဲၣ်ဒိးတဲသု, တၢ်အိၣ်မူ, တဲလဲၣ် အဝဲဒၣ်ထံဖိကီၢ်ဖိသူၣ်ဘီၣ်သးစၢ်အနးကါအိၣ်လီၤ. နကွၢ်စၢ်မး အိၣ်ဒဲကဝီၤပတဒူၣ်န့ၣ်, စံၣ်လီၤကၠိတနံၣ်နံၣ်ဒီဟီဒူၣ် အထူကၠိ ကလဲၤလၢထံဂၤကီၢ်, စံၣ်လီၤကၠိတနံၣ်တနံၣ်န့ၣ် လၢအကထိလၢအကလး, လဲၤကဲဘၣ် လဲၤဘၣ်လၢထံဂၤကီၢ်ဂၤပှၤ အိၣ်ဒၣ်ခိၣ်နၢ်ဒံၣ်ဖိခံဂၤသၢဂၤလဲၤလၢ Philippine, ဟဲလၢ Sweden, လၢဃၣ်ဃၢၤတဒူၣ်န့ၣ်မး, မၤမနုၤလီၤ, က့ၤသိၣ်လိလၢဒဲကဝီၤပူၤတလါယဲၢ်ပီၢ် က့ၤသိၣ်လိက့ၤမၤကဒါတၢ်လၢတၢ်ဆါဟံၣ် တလါတမၢ, တၢ်ခွဲးတၢ်ယာ်တအိၣ်, ပှၤတမၤန့ၢ်အဝဲသ့ၣ်တၢ်ဂီၤခိၣ်မတၤဒုခိၣ်, ဘျီဖိသၣ်တဒူၣ်န့ၣ် ထူကၠိဖဲထူကၠိ, ကဘၣ်ရ့ၣ်ဝးတရံးဖဲထံဆၢကီၢ်ဆၢ, က့ၤသိၣ်လိတၢ်လၢ သုးက့ယဲၢ်, အဝဲဒၣ်ဟု ထီၣ်ကပိာ်ကျီၢ်ကပိာ်ကၠိန့ၣ်, လၢသုးက့သၢထီၣ်ကပိာ်ကျီၢ်ကပိာ်ကၠိန့ၣ်, ဝံၤဘျီဒုဒီး လၢအိၣ်တ့ၢ်လၢဒဲကဝီၤပူၤတဒူၣ်န့ၣ်ဒီး သိၣ်လိတၢ်ဒီးတကဲး, ကဲခံသရၣ်မုၣ်အီၤဒီးအီၣ်တယၢ, ဟးဒိအီၣ်မုၢ်လၢရံ, ဟးတဲကြီမုၢ်လၢတၢ်ဟီမုၢ်, အဘၣ်လီၤန့ၣ် ခိၣ်နၢ်တကျိၤ ထုးလီၤစှၤ အဝဲဒၣ်ဖိသၣ်သ့ၣ်တဖၣ်န့ၣ် အတၢ်ကူၣ်ဘၣ်ကူၣ်သ့ထဲလီၤန့ၣ်, ဆိကမိၣ်ပျဲၤစီမး, ဝံၤန့ၣ် ဖိသၣ်တနီၤနီၤန့ၣ် ဖျိယဲလၢ bachelor degree စံၣ်လီၤ, လၢ certificate တဘ့ၣ်, နလဲၤတဲဝဲတၢ်လီၤန့ၣ်, အခိၣ်နူာ်ကပီၤလၢ အဝဲဒၣ်အ mind န့ၣ်လၢကအိၣ်ပၢတအိၣ်ဘၣ် အဘၣ်လဲၣ်, စးထီၣ်လၢအဝဲသ့ၣ်ထီၣ်ဆိတတီၤတုၤလၢ bachelor degree န့ၣ်, ဘၣ်တၢ်သ့ဃာ်န့ၢ်အီၤ, ဘၣ်တၢ်သွံလီၤဃာ်န့ၢ်အီၤ, တၢ်တခါလီၤလီၤ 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 တုၤလၢ bachelor degree တုၤလၢဖျိအီၣ်နာ်က့န့ၣ်, အက့ၤသိၣ်လိဝဲဒၣ်တၢ်ဆဲန့ၣ်လီၤ. တၢ်ဃုသ့ၣ်ညါတအိၣ်ဘၣ် အဘၣ်လီၤ. ကလဲၤတကၠိၢ်တဖျိ တလဲၤတကၠိၢ်တဖျိ, နဃုသ့ၣ်ညါတၢ်ကချုးဧါ. သုဆိကမိၣ်ပျဲၤစၢ်, ဝဲဒၣ်ကဲသိးဒီးပှၤ ဖဲလၢကီၢ်ချၢ ပသ့ၣ်ညါတၢ်ခဲလၢာ်, ပှၤသံတခါလီၤမး သမူထီၣ်တသ့ဘၣ်. ယၤန့ၣ်တသ့ၣ်ညါတၢ်ဘၣ် တအိၣ်နီတခါခါဘၣ်, သ့ၣ်ညါတၢ်ခဲလၢာ်. ပမ့ၢ်ထိၣ်သတြီၤဝဲဒၣ်ပပှၤကညီဖိဘၣ်မနုၤဃိသးလၢ တန့ၢ်ထံကန့ၢ်ကီၢ်ဘၣ်လဲၣ်, ဘၣ်မနုၤလဲၣ်. အဝဲသ့ၣ်ကစၢ်ဒၣ်ဝဲ organization တခါဘၣ်တခါန့ၣ် တၢ်ထဲသိးတုၤသိးလၢကဟ့ၣ်လီၤသးမးတအိၣ်ဘၣ်. နီၣ်ဂံၢ်တၢ, အဃိန့ၣ် ဒုးပယီၤတနၢၤဘၣ်. ဒုးပယီၤနာ်က့ ဒုးလဲလိာ်နာ်က့တနၢၤဘၣ်. ဝံၤန့ၣ် ပထံၣ်ကဒါက့ၤပခိၣ်ပနၢ်သ့ၣ်တဖၣ်န့ၣ် ဘၣ်မနုၤအဃိသးလၢကမျၢၢ်န့ၣ် အဘၣ်ပျံၤဘၣ်ဖုးအဝဲသ့ၣ်လဲၣ်. ဘၣ်မနုၤအဃိသးလၢကမျၢၢ်ဘၣ်ပျံၤဘၣ်ဖုးအဝဲသ့ၣ်လဲၣ်. တၢ်တခါန့ၣ် ခိၣ်နၢ်ဟဲတဲပကမၤကဲ ပကမၤကဲ, ကမျၢၢ်တတူၢ်လိာ်ဘၣ်နာ်က့ ဘၣ်မနုၤလၢကမျၢၢ်တဲတဘူၣ်ဘၣ်လဲၣ်. အဝဲတအိၣ်ဒီးကျိအိၣ်လၢၤဝါ, မၤပျံၤမၤဖုးတၢ် အတခုကယာ်ကမျၢၢ်ဘၣ်. သၢတကံၢ်, ကမျၢၢ်တၢ်ဖံးအီၣ်မၤအီၣ်တအိၣ်ဘၣ်ဒၣ်လဲာ်န့ၣ်, တဃုစၢၤဝဲန့ၢ်ဝဲဒၣ်တၢ်ဖံးတၢ်မၤဘၣ်, တဟ့ၣ်ဝဲတၢ်ဖံးတၢ်မၤဘၣ်. လွံၢ်တံၢ်တတံၢ်, လၢကမျၢၢ်ဃုလၢအကစၢ်ဒၣ်ဝဲ တၢ်ဃုတၢ်လုၢ်လီၤအီၣ်သးသမူန့ၣ်, လဲၤထၢဖျါလၢအခိၣ်အသွဲန့ၣ်, ပှၤဘုဂ့ၤ, ပှၤတၢ်ဒိးဂ့ၤတဂ့ၤ တစ့ၢ်ဝဲစၢ်ဘၣ်. လဲၤထိၣ်ဝဲဒၣ်လၢအ့ကၢး, နစ့န့ၣ် အ့ကၢးမ့ၢ်အိၣ်ပှဲၤန့ၣ် နဘၣ်ဟ့ၣ်ပှဲၤန့ၣ်, ဘုဂ့ၤဘုတဂ့ၤ အတခဲဘၣ်. ပှၤဃုာ်နာ်က့ လဲၤထိၣ်လၢအ့ကၢး, ပှၤတဲအီၤလၢ နထိၣ်လၢအ့ကၢးဘျီဒီး ဘၣ်ဒ်န့ၣ်ပသူၣ်တၢ်မ့ၢ်တဂ့ၤဘၣ်မး. ယိၤကီၢ်န့ၣ် ပှၤမၤကဲန့ၣ်လီၤတဲဒၣ်, ယိၤကီၢ်န့ၣ် ပှၤမၤကဲန့ၣ်လီၤ. အဝဲသ့ၣ်န့ၣ်ကဲမနုၤဒ်လဲၣ်, အကီၢ်အိၣ်လံဧါ. အဝဲလဲၤထိၣ်သးလၢယိၤကီၢ်န့ၣ် မ့ၢ်ယဲသိးယိၤဟ့ၣ်လီၤကမျၢၢ်ထံဖိကီၢ်ဖိတၢ်ခွဲးတၢ်ယာ်န့ၣ် အဝဲသ့ၣ်ဟ့ၣ်ဝဲဒၣ်. ယိၤန့ၣ် ယိၤကီၢ်န့ၣ် ပှၤတဂၤန့ၣ်မ့ၢ်အိၣ်ဒီးဃုာ်န့ၣ် အကမၤဃုာ်န့ၣ် အပဒိၣ်ဟ့ၣ်အီၤဝဲဒၣ်စ့ လၢကမၤဝဲဒၣ်ဃုာ်, ဝံၤန့ၣ်အမၤဝဲဒၣ်မ့ၢ်ဝံၤန့ၣ် ဘၣ်ဟ့ၣ်ဝဲအခိ. အဝဲသ့ၣ်လဲၤဟ့ၣ်ကမျၢၢ်တၢ်တမံၤမံၤဧါ. အဝဲသ့ၣ်လဲၤထိၣ်သးလၢယိၤကီၢ်န့ၣ်, မ့မ့ၢ်တၢ်ခိတၢ်သွဲအီၤဒုးထိၣ်ဒၣ်လၢပှၤထံပှၤကီၢ်, မ့မ့ၢ်လၢတၢ်ခွဲးတၢ်ယာ်ခီဒ်န့ၣ် ယီၢ်တံၢ်အထံဖိကီၢ်ဖိ, ဟ့ၣ်ဝဲတကဲဘၣ်. အန့ၣ်န့ၣ် နသုတဲနသုကမၤန့ၢ်သုပှၤကလုာ်တၢ်သဘျ့, သုတဲသုဒီသဒၢသုပှၤကလုာ်, ဒီသဒၢ, ဒီသဒၢ, ခါဆူညါအနံၣ် 10 နာ်က့ဒီသဒၢ, 70 ဒီသဒၢဖဲန့ၣ် နဟါ, သုကိာ်ပူၤသ့ၣ်ဒီသဒၢ, တစိၤလဲၤတစိၤဟဲန့ၣ် မၤကဲကဲန့ၣ် နဟါ. ကမျၢၢ်တနီၤနီၤတကျၢၤသံဘၣ်, တနၢ်ပၢၢ်တၢ်ဘၣ်. တၢ်တလဲၤဘၣ်လၢပှၤထံပှၤကီၢ်တကျၢၤဘၣ်န့ၣ် ပတဲလၢအဝဲသ့ၣ် တၢ်ကမၣ်တသ့ဘၣ်. လၢအကျၢၤတဒူၣ်န့ၣ်ဒီး အါထီၣ်ကိာ်ပူၤန့ၣ် မုၢ်ဆ့ၣ်ထီၣ်န့ၣ် လီၤမၢ်သ့ၣ်ဝံၤ, ဝံၤလီၤဒ်န့ၣ် ကမျၢၢ်န့ၣ် ဘၣ်တဲတၢ်ပိစါယဲ, ပတဲတၢ်ယဲသိးဒီး စကဲမူဂၤန့ၣ် ဘူၣ်ဝဲလဲၣ်, ပတဲဒ်ပှၤဟဲတွံၢ်လီၤပှၤ, ပအိၣ်တၢ်လီၢ်ဘၣ်ဝဲလဲၣ်. အခီပညီန့ၣ် အခိၣ်အနၢ်န့ၣ် ဟးမၤသံဟးဂီၤကြီတၢ်မး. အခီပညီန့ၣ် အခိၣ်အနၢ်န့ၣ် မၤန့ၣ် ထံဖိကီၢ်ဖိထံၣ်ဘၣ်အဃိန့ၣ် ကဲထီၣ်က့ၤတၢ်ပျံၤတၢ်ဖုးလၢထံဖိကီၢ်ဖိအဂီၢ်မး. တၢ်လၢတၢ်တဲယဲယဲန့ၣ် ပှၤမ့ၢ်ထံၣ်လၢပှၤမဲာ်ဘၣ်တတဲဘၣ်, ပှၤမ့ၢ်တူၢ်ဘၣ်ပှၤတတဲဘၣ်. ယဟဲတဲဒၣ်အံၤန့ၣ် အဘၣ်ဒိဘၣ်ထံးမတၤဒ်လဲၣ်. ယဟဲတဲဒၣ်အဘၣ်ဒိဘၣ်ထံးမတၤဒ်လဲၣ်. အတဘၣ်ဒိဘၣ်ထံးတၢ်နီတမံၤမံၤဘၣ်. ယတဲဒၣ်အံၤန့ၣ် အမ့ၢ်အတီအဘၣ်အလိၤလဲၣ်လဲၣ်လီၤ. ပှၤကညီလၢထီထီၣ်အမဲာ်ချံလၢ အဝဲဒၣ်တၢ်တရီတပါဒီး အဝဲကထံၣ်အလၢတၢ်တရီတပါလီၤ. ပှၤကညီလၢအသးပူၤအိၣ်တရီတပါဒီး အဝဲကထံၣ်အလၢတၢ်တရီတပါလီၤ. ပှၤကညီလၢအမဲာ်သၣ်ချံဆါတဒူၣ်န့ၣ် ကွၢ်ယၤကဆါမဲာ်လီၤ. ဝဲန့ၣ်ယမၤစၢၤသုတဘၣ်ဘၣ်. ခိၣ်နၢ်မၤတၢ်န့ၣ် သုတသ့ၣ်ညါခဲလၢာ်ဘၣ်. တလိၣ်လၢဘၣ်သ့ၣ်ညါလၢအသွေးပူၤဘၣ်. ဝဲပတဲန့ၣ် အပတီၢ်ဖဲလၢ ကမျၢၢ်တၢ်ခွဲးတၢ်ယာ်လီၤ. သုဟ့ၣ်မ့ၢ်တသ့ဘၣ်န့ၣ် အသွေးပူၤန့ၣ် ပတလိၣ်လဲၤနၢ်ဟူလၢၤဘၣ်. အဘၣ်လဲၣ်, အအံၤန့ၣ် အဝဲသ့ၣ်ကိးဝဲဒၣ်တၢ်အိၣ်ဖှိၣ် KNU ဘၣ်ဃးဒီးလၢ အဝဲသ့ၣ်ကလဲၤစဲထိ NCA ဧါ, အဝဲသ့ၣ်ကလဲၤလၢမ့ၢ်အီၤလဲၤအိၣ်လၢမ့ၢ်အီၤလဲၤတဲလၢအသီ 100 တခါန့ၣ်မး ကလဲၤစဲထိဝဲဒၣ် NCA ဧါ ကမၤပတုာ်တၢ်ခး, မ့တမ့ၢ်ဘၣ်ခီဒ်န့ၣ်န့ၣ် ကစဲးခးတၢ် တၢ်အိၣ်ဖှိၣ်တကတၢၢ်ဘၣ်, တၢ်ဂ့ၢ်မနုၤလဲၣ်, ကလဲၤတနီၤ, တလဲၤဘၣ်တနီၤ, အတလဲၤဘၣ်တဒူၣ်န့ၣ်ခီဒ်န့ၣ် ပှၤကညီလၢဟးယူၤထီၣ်စုနၢသၢဘိ, စုနၢသၢဘိလၢမၤန့ၢ်ဝဲဒၣ်မါဆူၣ်ကၠံတၢ်သဘျ့တဒူၣ်န့ၣ်, တၢ်လၢပှၤမၤန့ၢ်မါဆူၣ်ကၠံတၢ်သဘျ့န့ၣ် ထံဖိကီၢ်ဖိ, ပှၤသုးမုၢ်သံၣ်ဘိသံန့ၣ်တသံလၢထံကီၢ်ဒီးပှၤကလုာ်အဂီၢ်ဘၣ်, သံဝဲဒၣ်လၢပယီၤကဒဲကဒဲအ့ၣ်လိာ်သးအဂီၢ်, ပှၤကညီလၢ တယူၤထီၣ်စုနၢသၢဘိဘၣ်န့ၣ် ကလဲၤစဲထိကဒါက့ၤ NCA, တၢ်အိၣ်ဖှိၣ်တကတၢၢ်ဘၣ်, ဘၣ်လဲၣ်, အ့ၣ်လိာ်သး တၢ်ဂ့ၢ်ဝဲအံၤန့ၣ် အကဲထီၣ်ကဒါတၢ်လီၤမုၢ်လီၤဖးသ့, လၢ KNU အကျါန့ၣ်, အအံၤခဲခဲအံၤလၢကလဲၤစဲထိကဒါ NCA န့ၣ် အကအိၣ်ဒီးကစၢ်ဒၣ်ဝဲဖှဲးစံ, ကလဲၤနုာ်လီၤလၢ KNA ကျါသ့, မ့ၢ်လၢ BGF ကျါဒ်တလဲၤနုာ်ဘၣ်, မ့ၢ်လၢ DKBA ကျါသုတလဲၤနုာ်ဘၣ်, ကလဲၤနုာ်အါလၢ KNA ကျါသ့. ဝံၤန့ၣ်တုၤလၢပှၤသ့ၣ်တဖၣ်န့ၣ်မ့ၢ်ဟးထီၣ်ဝဲတဝး လၢ KNA ကျါန့ၣ် န KNU ကိးတက့ၢ်ပှဲၤဂၤလဲၣ်. ဝံၤလီၤန့ၣ် ကဟးထၢနုာ်လၢကမျၢၢ်ထံဖိကီၢ်ဖိအဒံၣ်အဖိတလီၤ. အါန့ၣ်တမ့ၢ်လၢကမျၢၢ်ထံဖိကီၢ်ဖိအတၢ်ကမၣ်ဘၣ်. အဝဲသ့ၣ်ကဲခိၣ်ကဲနၢ်ကဆ့ၣ်နီၤတဲသကိးတၢ်လၢတၢ်အဲၣ်တၢ်ကွံတအိၣ်ဘၣ်အဃိန့ၣ် အဝဲသ့ၣ်မ့ၢ်လီၤဖးပှဲၤဘျီလဲၣ် ဘၣ်ဒိမတၤလဲၣ် ဘၣ်ဒိကမျၢၢ်လီၤ. အဝဲသ့ၣ်ပာ်ထီၣ်ထီသးပှဲၤဘျီလဲၣ် ဘၣ်ဒိမတၤလဲၣ် ဘၣ်ဒိကမျၢၢ်လီၤ. ခဲခဲကမျၢၢ်တနီၤနီၤန့ၣ် တဲက့ၤဝဲဒၣ် ပှၤဖီၣ်စုကဝဲၤဖဲလဲၣ်တဖုမးမၤက့ၤတၢ်ဘၣ်ပတသ့ၣ်ညါလၢၤဘၣ်. အဘၣ်လဲၣ်. အိၣ်ဃူ KNA တဒူၣ်န့ၣ် တဲက့ၤ KNA, အိၣ်ဃူ KTLA တဒူၣ်န့ၣ် တဲက့ၤ KTLA, အိၣ်ဃူ KNU တဒူၣ်န့ၣ် တဲက့ၤ KNU. အဃိန့ၣ် ပခိၣ်ပနၢ်န့ၣ် အဂ့ၤဖဲလဲၣ်တဖုလဲၣ်တသ့ၣ်ညါလၢၤဘၣ်. ပကအိၣ်ခိးကွၢ်က့ၤ ဆ့ၣ်နီၤကွၢ်က့ၤလၢ မတဂၤလၢကအိၣ်တ့ၢ်က့ၤလီၢ်ခံကတၢၢ်လဲၣ်လီၤ. သုဆိကမိၣ်စါ, ကမျၢၢ်န့ၣ်မ့ၢ်တဲတၢ်ပတီၢ်တထဲန့ၣ်န့ၣ် သုကဘၣ်သ့ၣ်ညါလၢကမျၢၢ်န့ၣ်သးလၢာ်ထီၣ်သုလံ, ကမျၢၢ်န့ၣ်သးလၢာ်ထီၣ်တၢ်ပၢၢ်ဆၢလံ. ဘၣ်ပလီၢ်သုသး. ဒ့ဖိရၤအိၣ်လၢအဝဲဒၣ် သ့ၣ်ပှၢ်ဝဲၤကျိၤန့ၣ် တဲဒၣ်တဘူၣ်ဘၣ် ဟဲဖဲအံၤတဲဝဲဒၣ်. နတဲဒၣ်ဝံၤ နအိၣ်တဘူၣ်ဘၣ်တဲဝဲဝဲ. ပှၤကီၢ်ချၢလီၤတဲဒၣ်ပၢ, နအိၣ်ဖဲဖဲဒုးနထံၣ်တၢ်ဘါအီၤဒီးနဘၣ်မၤမ့ၢ်, တဘၣ်ဘၣ်နဘၣ်မၤမ့ၢ်လီၤ. ဆိကမိၣ်စါနီၤန့ၣ် တၢ်ဝဲန့ၣ်မ့ၢ်အီၤလဲၣ် တၢ်ဖံးတၢ်မၤလဲၣ်လဲၣ်လီၤ. အလီၤသးအုးထဲလဲၣ်. ပပှၤကလုာ်န့ၣ် မ့ၢ်အီၤလဲၣ် မ့ၢ်ဟ့ၣ်အီၤ အကီၢ်ဂ့ၤ, အဟီၣ်ခိၣ်လီၢ်ဂ့ၤ, သုဆိကမိၣ်အပၢဝဲကသ့ဧါ. အကအ့ၣ်လိာ်သးတလီၤ. အဃိန့ၣ် အဝဲသ့ၣ်ဒုးအါဒုးဒုးသံတၢ်ကလီကလီလီၤမး. ဘၣ်မနုၤယတဲန့ၣ်လဲၣ်, အဝဲသ့ၣ်ကစၢ်နီၢ်ကစၢ်တၢ်ဃူတၢ်ဖိးတအိၣ်ဘၣ်အဃိသတးန့ၣ်, နတၢ်ဃူတၢ်ဖိးတအိၣ်ဘၣ်န့ၣ် နတနၢၤဒုၣ်ဒါနီတခီခီဘၣ်. ဘၣ်ဆၣ်သနာ်က့ အဝဲသ့ၣ်နၢ်ပၢၢ်ဝဲဒၣ်, ဘၣ်မနုၤအဃိသတးလၢတမၤထွဲဒၣ်ဘၣ်န့ၣ်, မၤအီၣ်တၢ်ပၢၢ်ဆၢတဘျဲဒံးဘၣ်. ပှ့ၤန့ၢ်အဖိအမါဟံၣ်, အဆွေမျိုးဟံၣ်, အဖိအမုၣ်သ့ၣ်တဖၣ်န့ၣ် မၤန့ၢ်ဝဲတလၢပှဲၤဒံးဘၣ်. ဘၣ်ဆၣ်သနာ်က့န့ၣ် ယဲယဆိကမိၣ်န့ၣ်မး, ကဲသိး KNU အတၢ်ဂ့ၢ်တၢ်ကျိၤလၢကလဲၤဆဲးထွဲ NCA တခါ အဝဲသ့ၣ်ကဲထီၣ်ခံဖုသၢဖုအံၤန့ၣ်, လၢအကဖှဲးစံးထီၣ်အဖှဲးလၢအသီဒုးတအိၣ်ဘၣ်. အိၣ်လၢ အဝဲသ့ၣ်တၢ်တိာ်လၢကက့ၤဝါလီၤလၢ KNA ကျါဒုးအါ ဘၣ်နီတမံၤဘၣ်. က့ၤဝါလီၤ KNA ကျါနာ်က့ ဘၣ်ဆဲးထွဲ NCA ဧါ, ကဲဘျုးလၢကမျၢၢ်အဂီၢ်ဧါ. ကဲသိးဒီးဘိးဆံၣ်သူးသ့ၣ်မၤဝဲဒၣ် ကဲသိး PC သ့ၣ် DKBA မၤဝဲဒၣ်ခဲခဲအံၤ, အဝဲသ့ၣ်ဒုးအိၣ်ဒၣ်ဖးတံၢ်တခါအံၤန့ၣ်, ကဲဝဲဒၣ်တၢ်စုကဝဲၤတခါယ့ၣ်လီၤ လၢပယီၤအဂီၢ်န့ၣ်. အဘၣ်လဲၣ် အဝဲသ့ၣ်ပာ်ဖှိၣ်ဒၣ်သးသၢဖု, ဒီးတၢ်ဘူၣ်တၢ်ဘါခိၣ်နၢ်, မၤဝဲဒၣ်အသုးဒီဒူၣ်ဒီထၢ, မၤအါထီၣ်ဝဲဒၣ် တၢ်စုကဝဲၤ, ပှၤကညီမ့ၢ်အါထီၣ်ဒံး မ့ၢ်အါထီၣ်ဒံး, KNU မ့ၢ်တူၢ်လိာ်ဝဲသ့ၣ်လၢ အဟးရၣ်လီၤဝဲဒၣ်အသုးဟးအိၣ်လၢ ကညီကီၢ်ဒီတဘ့ၣ်န့ၣ်န့ၣ်, တဲလၢမ့ၢ်အီၤလဲၣ်ဟဲစၢးဘိလၢပှၤကညီကီၢ်ပူၤတဂ့ၤ. နဝၤ, မ့ၢ်အီၤ အဝဲဒၣ်မ့ၢ်အီၤလၢမၤတကနၣ်ဃုာ်ဘၣ်. ဘၣ်ဆၣ်သနာ်က့န့ၣ် ခဲကဲန့ၣ် အဝဲသ့ၣ်ဂ့ၤလိာ်သး, မၤဝဲလၢအဂ့ၤကတၢၢ်, တၢ်န့ၣ်အိၣ်လၢပှၤကျိခိၣ်ထီၣ်, နဘၣ်မၤလၢအဂ့ၤကတၢၢ် နဘၣ်တဲလၢအဂ့ၤကတၢၢ်လီၤ. အဃိန့ၣ် ယအဲၣ်ဒိးတဲ KTLA လၢ ဖဲပှၤကတဲဟးဂီၤန့ၣ်သု သုသးတဘၣ်ဟးဂီၤဘၣ်. ယၤယမၤလၢယပှၤကလုာ်အဂီၢ်လီၤ. နသ့ၣ်မ့ၢ်ထီဒုးကလံၤဘၣ်နၤလီၤ. ပှၤမ့ၢ်တဲလၢ KTLA လံၣ်အီၣ်တၢ် လိအီၣ်တၢ်လၢ Facebook ခီၣ်တူာ်တရူၢ်န့ၣ် သုသးမ့ၢ်ယီၢ်ဒုး, သုတဲလိာ်သးလၢနသုအဲၣ်သုပှၤကလုာ်ဒုး ကမၣ်လံ, အတဘၣ်လိာ်သးဘၣ်. ပဝဲဒၣ်ပတဲတၢ်ကစီၣ် 3 နံၣ်ဘျဲၣ်အံၤန့ၣ် တၢ်ဆိၣ်လၢပတနၢ်ဟူဘၣ်ဘၣ် ဟဲဆိၣ်ဝဲလၢာ်လံ. သုးသ့ၣ်လၤကပီၤလၢအိၣ်လၢပှၤန့ၣ် ပှၤမၤဟးဂီၤပှၤလၢာ်လံ. ဘၣ်မနုၤအဃိသးလၢပအိၣ်ဒံးလၢမုၢ်မဆါတနံၤညါအံၤလဲၣ်. တၢ်လၢပ ကဲထီၣ်ပှၤကညီန့ၣ် ပကဘၣ်ပျးပှၤညီ န strong ထဲလဲၣ်, တၢ်မၤလၢနမၤန့ၣ် နဟ့ၣ်လီၤနသးထဲလဲၣ်, နဂၢၢ်နကျၢၤထဲလဲၣ်. နကဘၣ်ပျးပှၤညီ, တၢ်လၢပှၤကညီန့ၣ် အဖဲအကမၤဟးဂီၤနၤ, အဖဲအကတဲနၤ, အဖဲအကဆိၣ်နၤ, အမ့ၢ်တသ့ၣ်ညါနအါနဲဆဲးဘၣ်န့ၣ် အမၤနၤတလီၤဃံၤနီတဘျီဘျီဘၣ်. အဃိန့ၣ် တၢ်လၢဒုၣ်ဒါန့ၣ်အိၣ်ဖဲနခီၣ်ထံးလီၤ. ခိၣ်နၢ်ပှဲၤဂၤလၢအသံလဲၣ်, ဒုၣ်ဒါမၤလဲလိာ် တသံဘၣ်သုထံၣ်ဧါ, ဒုၣ်ဒါမၤလဲလိာ်တဟးဂီၤဘၣ်, အဟးဂီၤက့ၤလၢမတၤဂၤလဲၣ်. ပှၤကညီလၢနာ်အီၣ်ဝဲဒၣ်, ပှၤကညီလၢသ့ၣ်ညါဝဲဒၣ် ပှၤတဂၤန့ၣ် အတၢ်ဂံၢ်စံးဘၣ်စးလီၤ. အဃိန့ၣ် ကဲသိးယၤန့ၣ် ပှၤတသ့ၣ်ညါယတၢ်ဂံၢ်စံးဘၣ်စးနီတဂၤဒံးဘၣ်. ယၤန့ၣ် တၢ်ဂံၢ်စံးဘၣ်စးအိၣ်ဒီဒူၣ်, ပှၤဟဲဆိၣ်ယၤတဒူၣ်ယၤ အဝဲဒၣ် ယဲယတၢ်ဂံၢ်စံးဘၣ်စးတမ့ၢ်လၢပှၤဟဲဆိၣ်ယၤဘၣ်. အဘၣ်လဲၣ်, ယတၢ်အိၣ်မူယိဖျဲၣ်လီၤဖျိန့ၣ် ပှၤဆိၣ်ယၤလီၤ. တဲတရီတပါယၤ, ယတၢ်အိၣ်မူယိဖျဲၣ်လီၤဖျိန့ၣ် ပှၤတဲတရီတပါယၤ, ပှၤဆိၣ်ယၤ, ပှၤထုယၤ, ပှၤအ့ၣ်လိာ်သးလၢယၤဒီယုၢ်လီၤ. တၢ်တဒူၣ်န့ၣ် တမ့ၢ်ယတၢ်ဂံၢ်စံးဘၣ်စးဘၣ်, ယလဲၤခီဖျိတ့ၢ်ပာ်လံအဃိန့ၣ် အဃိန့ၣ် KTLA သ့ၣ်တဖၣ်န့ၣ် သုတဘၣ်လိၣ်သူၣ်ဆံးသးဆံးဘၣ်. တၢ်မၤလၢသုမၤခဲခဲအံၤန့ၣ် ဒ်ယံာ်ဒ့ဖျိဒ့ဖျါထီၣ်လီၤ. ဒ်ယံာ်ဒ့ကဲဘျုးထီၣ်လၢကမျၢၢ်ထံဖိကီၢ်ဖိအဂီၢ်လီၤ. အဃိန့ၣ် ပကဘၣ်ဆီၣ်ထွဲ GOK အါအါ ပကဘၣ် ဝဲဒၣ်ပအိၣ်လၢထံချၢကီၢ်ချၢလံမး, ဖဲတၢ်သ့အိၣ်လၢပှၤလၢပကဟ့ၣ်နီၤခီလီၤသု, တၢ်မ့ၢ်တၢ်တီဒီး ပကဟ့ၣ်လီၤခီလီၤ လၢတၢ်စံးတၢ်ကတိၤ, ဒီးတဘျီတခီၣ်န့ၣ် လၢအဝဲဒၣ်ကသံၣ်ကသီလၢပကမျၢၢ်အဂီၢ်သ့ၣ်တဖၣ် ပကဂုာ်ကျဲးစၢးမၤလၢပဝဲဒၣ်ပကစၢ်သနၢၣ်ဒၣ်ဝဲ. အဃိန့ၣ် ပှၤကညီလၢဆၢထၢၣ်တ့ၢ်လၢ KTLA သ့ၣ်တဖၣ်န့ၣ်န့ၣ်, လၢ GOK သ့ၣ်တဖၣ်န့ၣ်န့ၣ် သုတဘၣ်လိၣ် back down ဘၣ်. တၢ်ပှၤတဲတစဲးပ back down, ပှၤတဲတစဲး back down, တၢ်ဝဲန့ၣ်န့ၣ် ပလဲၤတုၤလၢပဖီတၢၣ်တန့ၢ်ဘၣ်. ခဲခဲအံၤန့ၣ် ယိၤဒၣ်လဲာ်န့ၣ် သးမၤပှၤ, ယိၤဒၣ်လဲာ်န့ၣ် သးခုဃုာ်ဒီးပှၤလၢပအိၣ်ဒီးပထံပကီၢ်. အအံၤပှၤကညီလၢ အဝဲဒၣ် တဲဒၣ်သုထံသုကီၢ်အိၣ်လံသုတဟဲက့ၤလီၤ. တၢ်တဲတဒူၣ်န့ၣ်မး တၢ်တဲလၢတထီၣ်ဘၣ်ကၠိဘၣ်, တၢ်တဲလၢတၢ်ဃုသ့ၣ်ညါတၢ်တအိၣ်ဘၣ်, တၢ်တဲလၢတခီဘၣ်ထံခီဘၣ်ကီၢ်ဘၣ်. အဃိန့ၣ် ကဲသိးဒီးလၢ DKBA PC သ့ၣ်န့ၣ် မၤထီၣ်ဝဲလၢကစၢ်ဒၣ်ဝဲ အကျဲသနူတခါ, တၢ်လၢတၢ်ဂဲၤလိာ်န့ၣ် နကဘၣ်ဂဲၤလိာ်အီၤမျိုးမျိုးလီၤ. ဖုသဒါ ဖုနဒါမၤလၢကစၢ်သနၢၣ် လၢ PC သ့ၣ်တကပၤ DKBA ဝဲဒၣ် KNA တကပၤ မၤလၢကစၢ်သနၢၣ်, တၢ်လၢအမ့ၢ်ကဲဘျုးကဲဖှိၣ်လၢကမျၢၢ်ထံဖိကီၢ်ဖိအဂီၢ်, ကမျၢၢ်တၢ်လဲၤထီၣ်လဲၤထီအဂီၢ်န့ၣ် အကဲဘျုးလၢပထံပကီၢ်အဂီၢ်လီၤ. အဃိန့ၣ် ယအဲၣ်ဒိးတဲသုလၢ မ့မ့ၢ်လၢတၢ်တဃူတဖိးဘၣ် အကျါဒုးသုတဘၣ်အိၣ်တဂ့ၤ, လၢဂီၤသုတၢ်ဆၢကတီၢ်. အဃိန့ၣ် တနၤညါန့ၣ် ခဲအံၤလီၤခီလီၤဒၣ်လၢ အဝဲဒၣ်ယဒိးန့ၢ်ဒၣ် information ဘၣ်ဃးဒီးလၢ အဝဲ အဒံကးတခါန့ၣ်မ့ၢ်နီၤ. အဃိန့ၣ် အဝဲဒၣ် ပအဲၣ်ဒိးဟဲဟ့ၣ်ဂံၢ်ဘါစ့ၢ်ကီးပှၤ supporter လၢ KTLA တကပၤမ့ၢ်ဂ့ၤ, သုတဘၣ်သးဒ့ဒီဘၣ်. ဒီးပှၤကညီလၢထံၣ်ဝဲဒၣ် ပဝဲဒၣ်ပခိၣ်ပနၢ်လၢအမ့ၢ်ဝဲဒၣ်ဘိၣ်ဆံၣ်သူးမ့ၢ်ဂ့ၤ, ဘိၣ်ရွှ့ၤဝါမ့ၢ်ဂ့ၤ, အဝဲဒၣ် PC မုၢ်ဂၤနီၢ်ကပီၤထူမ့ၢ်ဝဲ ကတဲအၢတဲသီအဝဲသ့ၣ်လီၤ. အတဘၣ်နီတမံၤမံၤဘၣ်. အဝဲသ့ၣ်တၢ်ဖံးတၢ်မၤသုမ့ၢ်လဲၤလီၤလၢတၢ်ကိးပူၤန့ၣ် သုကထံၣ်ဘၣ်လၢ အကဲဘျုးကဲဖှိၣ်လၢကမျၢၢ်အဂီၢ်ဒီဒူၣ်ဒီထၢလၢသုတသ့ၣ်ညါဘၣ်လီၤ. ပကဘၣ်ပာ်မၤဃူမၤဖိးက့ၤပပှၤကလုာ်. ပမ့ၢ်အိၣ်တဂၤတဒူၣ်တဂၤတဝဲဒၣ်နာ်က့ဒၣ်လဲာ်န့ၣ် အဝဲဒၣ်ပကဘၣ်ဖီၣ်လိာ်စု, ပကဘၣ်မၤသကိးတၢ်ကဘၣ်အိၣ်, တဘၣ်မ့ၢ်လၢထီဒါလိာ်သးဘၣ်. ပမ့ၢ်တမၤသကိးဘၣ်ဒၣ်လဲာ်န့ၣ် ပတဘၣ်ထီဒါလိာ်သးဘၣ်. မ့မ့ၢ်လၢသုးက့လွံၢ်န့ၣ် KTLA လၢ KNLA န့ၣ် အဟးလူၤဃုတမျၢ်တဂၤန့ၣ် ဒီနံၤဒီနၤလီၤမး. ခဲခဲလဲၤထီၣ်အိၣ်လၢတမျၢ်စခါန့ၣ်, အိၣ်ခိးတမျၢ်, အအံၤအိၣ်ခိးတမျၢ် တမျၢ်မ့ၢ်ခးဒီးဘျီဒုဒီး, အဝဲသ့ၣ်ကတဲအီၤလၢခးဒီးကမျၢၢ်ဒီးလီၤ. အဝဲသ့ၣ်တၢ်အိၣ်မူ, မ့မ့ၢ်သုးက့လွံၢ်တၢ်ဂ့ၢ်န့ၣ် လိၣ်တဲအါဘၣ်. အဝဲသ့ၣ်န့ၣ် ကဲထီၣ်ပယီၤသုးက့လံ. အအံၤတၢ်ပိာ်ခွါဖိတဂၤ အဝဲဖီၣ်ဝဲဒၣ်နီၣ်တယၢ်ခံဘ့ၣ်ဖဲအကပၤန့ၣ်သုထံၣ်ဧါ, ပယီၤပလံး ဘဲတစဲးသုထံၣ်ဧါ, ပယီၤသုးခိၣ်ဘဲတစဲးန့ၣ် ဒုးပယီၤဒီး လဲၤဒိတၢ်ဂီၤလၢပယီၤယဲယဲအံၤယဲလီၤ. ပှၤမ့ၢ်တဲလၢမၤသကိးလၢပယီၤသုးမီၤစိရိၤကနၣ်တမုာ်, ပတအဲၣ်ဒိးတဲအါဘၣ်. တၢ်မ့ၢ်သး အဝဲသ့ၣ်တဲနၢၤဝဲဒၣ် BGF ထီဘိ တဲနၢၤ PC ထီဘိ တဲနၢၤ DKBA ထီဘိ, အဝဲသ့ၣ်န့ၣ်မ့ၢ်မၤမတၤဒ်လဲၣ်. အနးနမးဒံးပှၤတဒူၣ်န့ၣ် ကၢၢ်တလၢာ်ဒံး မ့ၢ်တဲလၢပှၤတဒူၣ်န့ၣ်မၤသကိးလၢပယီၤ ပှၤဒၣ်ပှၤမၤန့ၣ် ပှၤတဲလၢပှၤတခးလိာ်သးဘၣ်. နၤတခးယၤဘၣ် ယၤတခးနၤဘၣ်. ပှၤမၤလၢတၢ်အဲၣ်တၢ်ကွံ, ဝဲန့ၣ်ဝဲကဲအကျဲတဘိစ့ၢ်ကီးလီၤ. လၢအဝဲသ့ၣ်န့ၣ်ခး အဘျုးတအိၣ်ဘၣ်န့ၣ်, ကမျၢၢ်ဟံၣ်ဃီဟးဂီၤလၢာ်လံန့ၣ်, အကဲဘျုးကဲဖှိၣ်လၢကမျၢၢ်ဂီၢ်နီတမံၤမံၤဘၣ်န့ၣ်, အအံၤ နဒုးပယီၤ နလဲၤဆၢထၢၣ်ဖဲပယီၤအကပၤန့ၣ်, နမ့ၢ်တမၤသကိးလၢပယီၤဘၣ်န့ၣ်, နဆၢထၢၣ်ကၠီၤလၢနီၣ်တယၢ်တဘ့ၣ်ဘှါ. ဟါ, အဃိန့ၣ် စကဲမူခဲတဲသုထါညါပှဲၤလီၤနီၤ. နၤလၢဂ့ၤကိးဂၤဒဲး ယွၤဆိၣ်ဂ့ၤသုကိးဂၤဒဲးနီၤ. ပှၤလၢတသ့ၣ်ညါကအိၣ်တၢ်လီၢ်ဘၣ်သ့ၣ်တဖၣ်န့ၣ် ကမ့ၢ်စဲးလီၤယသး, ယၤမ့ၢ် ယမ့ၢ်လၢစကဲမူမ့ၢ် ယအိၣ်လၢကီၢ်အမဲရကၤမ့ၢ်, ပှၤညီတနီၤနီၤန့ၣ် တချုးမံဘၣ်န့ၣ် ဘၣ်မၤလီၤဆါမဲာ်သးတကဲတကဲ ဘျီမံမုာ်မ့ၢ်ကဲန့ၣ်. အဃိန့ၣ် နၤလၢဂ့ၤ